ဒီးယအိၣ်န့ၣ် တၢ်ဆၢကတီၢ်မ့ၢ်ဝဲဒၣ် ဟါခီလီၤ 6 နၣ်ရံၣ် 48 မံးနံးနီၤ. ဒီးတံၤသကိးယဲၢ် အဲၣ်ဒိးတဲသကိးကဒီးဒီးသုအသီတဘျီကဒီးနီၤ, ဒီးကနၣ်ပျါကွၢ်နီၤ. မ့မ့ၢ်လၢတံၤသကိးယဲၢ်တဂၤအံၤန့ၣ် တမ့ၢ်တၢ်လၢတၢ်ပှဲၤအကစၢ်ဒံးဘၣ်. ဒီး တဲမ့ၢ်သ့မ့ၢ်ဘျ့မ့ၢ်ဃီနာ်က့ဖဲလဲၣ် တဲတဲ မ့ၢ်ဘၣ်ဖဲလဲၣ်ဘၣ်ဘၣ် မ့ၢ်သ့ဖဲလဲၣ်သ့သ့န့ၣ် တဂၤလီၤဒီး တဝါမုာ်ဘၣ်. ယအၢၣ်လီၤလၢယတဝါမုာ်ဘၣ်တဂၤန့ၣ် ဒီး တၢ်လၢယအဲၣ်ဒိးတဲခဲအံၤ ကနၣ်ပျါမး, မ့ၢ်ကမၣ်ဘၣ်ဖုးတခီဒီး ပျၢ်ဘၣ်စ့ၢ်ကီးပတၢ်ဂံၢ်စၢ်ဘါစၢ်, တၢ်ပတဂၤလီၤဒီး ပလၢပပှဲၤတသ့ဘၣ်. အဃိသတးန့ၣ်ဒီး ယက့ၤကွၢ်က့ၤ တၢ်အိၣ်သးကပၤကပၤ တၢ်ကစီၣ်ဒုး ဒီးပှၤထံဖိကီၢ်ဖိ ဒုးဟ့ၣ်ဒီး အတၢ်ထံၣ်တၢ်ဆိကမိၣ်တၢ်ပဲာ်ထံနီၤဖးဒုး အိၣ်အါမးဆၢကတီၢ်မုၢ်မဆါတနံၤ တချုးလၢ ပဲာ်ဖးနီၤဖးဟ့ၣ်ဒီးတၢ်ထံၣ်န့ၣ် ယသးအိၣ်ဆၢဂ့ၤဆၢဝါဘၣ်ဆိ ယပှၤကလုာ်တကလုာ် လီၤဆီဒၣ်ပဝဲပကိးလီၤသးလၢပှၤကညီ တၢ်လၢအရ့ဒိၣ်လၢ ပပှၤကလုာ်အဂီၢ် ဒီးလၢပပှၤကလုာ်ဆၢန့ၢ်တံၢ်သး မိၣ်န့ၢ်ပာ်သး မိၣ်န့ၢ်သးလီ အဃိသတးန့ၣ် ကဆၢဂ့ၤဆၢဝါဘၣ်ယပှၤကလုာ်လၢ ဒ်ယတဲတ့ၢ်မ့ၢ်ကွံာ်အသိး 2023 ကပျဲန့ၢ် 2024 အလီၢ်လီၤ. 2023 ကတီၤထီၣ်သးလံ လၢကပျဲန့ၢ် 2024 ကဟဲဆ့ၣ်နီၤလၢအလီၢ်လီၤ. ဒီးအဃိသတးန့ၣ်ဒီး ယဆၢဂ့ၤဆၢဝါဘၣ်ယပှၤကလုာ်လၢ တၢ်ဃူတၢ်ဖိးခါအံၤအကစၢ်, ဒီးတၢ်အဲၣ်တၢ်ကွံအကစၢ်, တၢ်သူၣ်က့သးကညီၤအကစၢ်, တၢ်ဒိသူၣ်ဒိသးအကစၢ်, တၢ်သ့ပျၢ်ပှၤတၢ်ဂံၢ်စၢ်ဘါစၢ်အကစၢ်, ဒီးသးတမံၤလၢအစီအဆှံမဲာ်တၢ်ထံၣ်မဲာ် သးတၢ်ဆိကမိၣ် ဒီးနၢ်တၢ်နၢ်ဟူမဲာ်တၢ်ကွၢ်, ဒီးသးတၢ်ပဲာ်ထံနီၤဖးလၢအကဆှီလၢအဂ့ၤသ့ၣ်တဖၣ် လၢ 2024 အပူၤအတ့ၢ်ပူၤန့ၣ် ဒီးကလီၤဘၣ်လၢပပှၤကလုာ်တဖုအံၤအသူၣ်ကံၢ်သးလဲပူၤဒိၣ်ပၢၢ်လၢအဆံးကတၢၢ်န့ၣ် မ့ၢ်တံၤသုးက့ယဲၢ်အတၢ်ဆၢမုၢ်လၢ်ဒီးဆၢထံၣ် ဒီးဆၢဂ့ၤဆၢဝါဘၣ် ယပှၤကလုာ်ကညီဖိန့ၣ်လီၤ. တၢ်လၢယအဲၣ်ဒိးတဲခဲအံၤန့ၣ် ပထံၣ်ဘၣ်လၢတၢ်အါမံၤလၢတၢ်ဆၢကတီၢ်ကဟဲတၢ်ပၢၢ်ထီၣ် ပှၤသးပှၢ်တၢ်ကတိၤဒိအိၣ်ဝဲဒၣ်တဖျၢၣ်လၢတဲဒၣ် ဂုၢ်ဃိတသ့ဘၣ်န့ၣ် လၢာ်သွါ, ဂုၢ်ဃိတသ့ဘၣ်န့ၣ် လၢာ်သွါ, ပိာ်ဃဲးတသ့ဘၣ်န့ၣ် လၢာ်ထါ, အဝဲန့ၣ်လီၤတံၢ်လီၤ. ဒ်ယတဲနၤ ယလဲၤခီဖျိဘျီလံ ဘၣ်လၢပှၤကျီၢ်နီၢ်ခါဒီးယတံၤအပိာ်ကျး, ယကတဲပျးလီၤသု ယနီၢ်ကစၢ်တၢ်လဲၤခီဖျိလီၤ. ယဆိကမိၣ်ယကပိာ်န့ၢ်ဒီသူဆါတဘ့ၣ် ယကထံငါအီၤခိၣ်ကုၢ်, ဒီးယကပိာ်ဒီသူဆါတဘ့ၣ် ယလဲၤကၠီၣ်အီၤထးတကုာ်, ယတံၤတဲဒၣ် အိၣ်ဝဲဖဲန့ၣ် ဖိဒိၣ်ဧၢ မၤဒံးတဂ့ၤ တံၤကပိာ်န့ၢ်နၤ, လၢပကွၢ်ပတံၤအီၤဒီးဘၣ်ပိာ်ဒီးအါဒီး ဂုၢ်ဃိတခီခီဘၣ်ပိာ်ဒီးတၢ်တခီဝဲပဂုၢ်န့ၢ်အဃိတသ့ဒီးတဲဒၣ်ခဲပဂုၢ် မ့ၢ်တသ့ယါန့ၣ်ဒီး အတၢ်လၢာ်ဂီၤသးသွါဒီး ပတမၤက့ၤဘၣ်. ဒီးလၢယကးနၤလၢဆိ ခီလၢယတံၤဒီးတချုးအကစၢ်ကပိာ်လီၤ ဒီသူဆါလၢညီကးကံဒီးကွၢ်တၢ်, တၢ်ပပိာ်ဘၣ်ကလီၤဒ်န့ၣ် တတဲပကျိၤလီၤခိၣ်ဃဲဒီးပတီၢ်မဲာ်ခံကဲန့ၣ် ပဒွးလၢ မ့ၢ်တဲဒ်သိးပယီၤဖိတၢ်တဲဒၣ်လွဲၢ်လွဲၢ်ကလံၤဒီးဆိကမိၣ် ကွၢ်ဒၣ်အခဲခဲတအိၣ်ဒီး ကွၢ်လၢမဲာ်သးဒၣ်ညီညီဖိလီၤဒီး လီၤတီၢ်တထံၣ်နၤ, ဖါတံၢ်တဲမၤတဂ့ၤ တံၤမၤန့ၢ်နၤ, တဲတံၤကစၢ်ပိာ်လီၤ ကစၢ်ပိာ်သ့, တၢ်နတီၢ်လီၤကန့ၣ်ကန့ၣ် ကွၢ်တၢ်ညီလီၤဒီး တီၢ်ပသ့တပှၢ်တၢၢ်ထးတဘ့ၣ်ကဲအီၤလၢထးဂ့ၢ်ဒီး တကဲအီၤလၢဒီသူဆါအပျံၤကဲအီၤလၢထးဂ့ၢ်ဘၣ် ပှၤစူၢ်န့ၢ်ပှၤတဘျၢလၢၤဒီး ပှၤစူၢ်ဝဲတနံၤလၢထးတဘ့ၣ်ဟးဂီၤဝံၤ, အဃိသတးဒီးပှၤသးပှၢ်တဲဒၣ် ပှၤဂုၢ်ဃိတသ့န့ၣ်လၢာ်သွါ ပှၤပိာ်ဃဲးတသ့န့ၣ်လၢာ်ထးဒီး မ့ၢ်လၢပဝဲန့ၣ်နီၤ. ဒီးဒ်န့ၣ်အသိးန့ၣ် တၢ်လၢယအဲၣ်ဒိးတဲခဲန့ၣ် တၢ်တၢတခါ တၢ်တၢတခါန့ၣ် တၢ်မနုၤလဲၣ်န့ၣ် ပပှၤကလုာ်အတၢ်မၤခဲအံၤ ပထံၣ်ဘၣ်လၢတၢ်အါမံၤ ပှၤတနီၤနီၤန့ၣ်တဲလၢဘၣ်ဃးတၢ်နံၣ်ဖိထီမါအဂ့ၢ်, ယၤလံ ပှၤတဂၤန့ၣ် အတၢ်အိၣ်မူဒံးကန့ၣ်ကန့ၣ်, ကဲထီၣ်ထွံၣ်တကဲထီၣ်ထီ, အတကျၢၤဘၣ်တကျီဘၣ် တကျၢၤဘၣ်တခီဘၣ်, အမဲာ်ချ့အခးတအီ, စုခီခီၣ်တခီ တဲဝဲသ့ဂ့ၤမး ပှၤကညီန့ၣ် တဲဒၣ်သ့အါမံၤအါမံၤလီၤ. နလဲၤတၢ်လၢနကိာ်ပူၤတဆူၣ်ဒၣ် နတဲအဆံးသ့ နတဲအခးသ့ နတဲဂ့ၤသ့ နတဲအၢသ့သ့အသုးကလုာ်ကလုာ်လီၤ. ဘၣ်ဆၣ်နာ်က့န့ၣ် ပှၤသးပှၢ်တဲတၢ်ယံၤမူခိၣ်ပကွၢ်ဖျါ, ပခီၣ်ထံးန့ၣ်ခံကသီမုၢ်နၤလီၤ. ဆီန့ၢ်ကွၢ်လီၤ ကီၢ်ချၢခံဖျါဝးဝးလီၤ လံာ်စှီၤချုးလီၤ. အဃိသတးန့ၣ်ဒီး ဒ်အပူၤကွံာ်ပတဲတၢ်နံၤဆံးအနၤအါ တလံာ်ဒံးဆီမဲာ်ဖျါ တၢ်လၢပှၤကညီတၢ်အိၣ်မူန့ၣ်, အဃိသတးန့ၣ် တၢ်လၢယအဲၣ်ဒိးတဲခဲအံၤန့ၣ် တၢ်တၢတဘီ က့ၤသုးက့ယဲၢ် ကတဲကၢၤသု, တၢ်လၢပလဲၤခီဖျိတ့ၢ် လၢယတၢ်အိၣ်မူယလဲၤခီဖျိ ယမ့တမ့ၢ်ပှၤလၢပှၤပှဲၤတဂၤန့ၣ် ယလဲၤခီဖျိဘၣ်တၢ်ဖးအါညါက့ၤ. ဖဲယအိၣ်ဒီးဟံၣ်ဒီးဃီသီသီခါန့ၣ်လီၤ ပှၤထံၣ်လၢယခီၣ်ဒ့တခီ ယက့ၣ်တဂီၤတဂ့ၤဘၣ်န့ၣ်န့ၣ် ယလုၢ်အီၣ်ဖိလုၢ်အီၣ်မါတပှဲၤဘၣ်. ဒီးယကမၤနးယပုၢ်ယဝဲၢ် ယကမၤနးယဆွေယမျိုး, နာ်က့ဒီးပှၤတဲဝဲလၢယနၢ်ဟူသီၣ်မျိုးမျိုး, နာ်က့ ယပာ်မၤသးဒ်သိးယတနၢ်ဟူတၢ်ဘၣ်လီၤ. နာ်က့နၢ်ဟူကကၠီဒီးပှၤတဲမျိုးမျိုး တၢ်သီၣ်ဒ်တဲကၢၤပညီမး နၢ်တဘူၣ်လၢကီၢ်ထံးလၢၤဘၣ်. နာ်က့န့ၣ် ယဲန့ၣ် ပှၤမ့ၢ်ဒ့တဲယၤန့ၣ် လီၤဂာ်လၢယတၢ်အိၣ်မူပူၤန့ၣ် လီၤဂာ်ဒ်သိးယမ့ၢ်တၢ်ချံတဖျၢၣ်လၢဘှီလီၤသးလၢဟီၣ်ခိၣ်လိၤပှၤဆူယၤလၢထံဒီး နာ်က့ ယတတူၢ်ဆူၣ်သးဒ်သိးပှၤတဲတၢ် ပှၤတဲယၤအသိး, ယဂုာ်ကျဲးစၢးကယီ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  ဖဲတၢ်ဟ့ၣ်သါယၤတၢ်လၢ်ဖိအသိး တၢ်ဘၣ်တ့တဂၤဟ့ၣ်ယၤတၢ်လၢ်အသိး ယမၤ တသ့ဖဲအသ့ အဆၢကတီၢ်ဘၣ်ဘျီန့ၣ် ပမ့ၢ်တဲလၢအဖုၣ်ဟီန့ၣ်ဒီး ပှၤလၢအတဲတၢ်သ့ၣ်တဖၣ်န့ၣ်ဒီး မုၢ်တနံၤန့ၣ် အါကိးဘၣ်ပှၤသ့တနီၤက့ၤ, ဒီးတၢ်လၢအဝဲတဲသ့ၣ်တဖၣ်န့ၣ် အမဲာ်ဆှးက့ၤလၢအတၢ်တဲဘၣ်ပှၤအဂီၢ်, ဒီးဒ်န့ၣ်အသိး ပှၤကညီတဂၤန့ၣ် အဂ့ၤတလၢာ်အအၢတကၠီဘၣ်, မဲာ်တဝးကိးသးတဝးယီၤဘၣ်အဃိသတးန့ၣ်ဒီး ပှၤသးပှၢ်တဲဝဲဒၣ်လၢ နံၤဘၣ်တဂ့ၤထိၣ်စံၣ်သူ ဘၣ်စးနၤပှိၤန့ၢ်တၢ်အူ, နံၤဘၣ်တဂ့ၤထိၣ်သူလါ ဘၣ်စးပှၤပှိၤန့ၢ်တၢ်ဆါ, ပှၤကညီတဂၤန့ၣ် ကတဲကီးလၢတဂ့ၤနီတစဲးဘၣ်, တဂ့ၤကျူတဂ့ၤသွဲတဂ့ၤဆှီၣ် တဂ့ၤနီၣ်ခဲမဲဘၣ်န့ၣ် တၢ်လၢနလဲၤကပာ်အီၤ နကတိၤဒုးဒွဲၣ်စံးအၢတခါန့ၣ်န့ၣ် မုၢ်တနံၤန့ၣ် နကသူဘၣ်က့ၤတၢ်တခါန့ၣ်သ့, နကလဲၤတိက့ၤအီၤသ့, နကလိၣ်ဘၣ်က့ၤတၢ်မၤစၢၤသ့န့ၣ် အဝဲန့ၣ် တၢ်လဲၤမူခိၣ်နမ့ၢ်ဒဲလွဲန့ၣ် တၢ်ဝဲန့ၣ်တလွဲဘၣ်. ဘၣ်မနုၤဃိသတးလဲၣ်န့ၣ် နမ့ၢ်က့ၤကွၢ်လၢဝံဧိၤမီၣ်ဧိၤအတၢ်စံးတၢ်ကတိၤမ့ၢ်ဂ့ၤ, နမ့ၢ်ထိၣ်လၢသူၣ်ဂ့ၤသးကျိၤမ့ၢ်ဂ့ၤ, နမ့ၢ်က့ၤကွၢ်လၢတၢ်ဘူၣ်တၢ်ဘါဖဲလဲၣ် အသမၢသဘီၣ်မ့ၢ်ဂ့ၤန့ၣ် တၢ်လၢနလဲၤကပာ်က့ၤပာ် နညိကွံာ်နဒုးဒွဲၣ်စံးအၢတခါန့ၣ် မုၢ်တနံၤန့ၣ် အဝဲနကဲထီၣ်က့ၤနတၢ်ပီးတၢ်လီညီကးက့ၤ, မ့ၢ်ကဲထီၣ်က့ၤနတၢ်ပီးတၢ်လီန့ၣ် ကီကတုၤလၢနကဘၣ်ဟံးက့ၤအီၤသူက့ၤအီၤလီၤ. ဒ်အပူၤကွံာ်ယတဲဘျီလံ ပှၤယတဲကယၤသးတခွါတဂၤ, တၢ်ပိာ်မုၣ်တဂၤကွၢ်ဂ့ၤယတဲတဘျီလံတၢ်ခါန့ၣ်, ကွၢ်ဂ့ၤဒီးအဝဲတၢ်ကွၢ်ဝဲတမုာ်ဒီး အတၢ်မၢမၤန့ၢ်အထံအူလၢဘၣ်ဃးလၢခိၣ်သးဃံဆါဒီး အဝဲကွၢ်တမုာ်ဒီး သးကတဲဝဲသးမၤတဘၣ်ဒီး အတမုာ်ခွါတဲအီၤ တၢ်လၢနမ့ၢ်တဲတမၤတဘၣ်န့ၣ် ပှၤဆိကမိၣ်ဆံးနၤ, တဘၣ်တဲလၢမၤတဘၣ်ဒီးတဲတဂ့ၤ, ကဲပပာ်နၤလၢသရၣ်တဂၤလၢတဘၣ်အံးလီၤနသးတဂ့ၤ. ဒီးအဝဲ ဒီးမ့ၢ်ကန့ၣ်ဒီးအဝဲန့ၣ် အတကိးတဲအကန့ၣ်လီၤ, မုၢ်တခွါတဲအကန့ၣ်ဘျီ အဝဲလဲၤဟံးဒီး အဝဲအၢၣ်လီၤဝဲလီၤ. တဲလဲၤဟံး မၢတၢ်လဲၤဒၢးထံလဲၤဒၢးလၢထံထၣ်ဘၣ်, မၢကွံလီၤထံ ပလီလၢထံထၣ်ဘၣ်, ဒီးထံထၣ်ဘၣ်ဒၣ်ထံယွၤလီၤပာ်လဲၤဒၢး, ပလီန့ၣ်လဲၤကွံလီၤခိၣ်ပာ်ဃီလၢထံယွၤလီၤဒီး လိကပှဲၤကနံၣ်အီၤတစဲးဒီးကဖးနး, ဒီးတၢ်တဂၤတၢ်ဂုာ်ကျဲးစၢးဂုာ်ကျဲးစၢးကဝဲဒၣ်ဒီးအတၢ်နံၤဂီၤတဝာ်, ဒီးဟဲက့ၤကၠီၣ်ဝဲဒၣ် ဟဲက့ၤကၠီၣ်ဝဲဒီးပှၤတဂၤဒၣ်ဟံးထီၣ်ထံတခါ တမ့ၢ်လၢအအူဝဲဒၣ်ဆိၣ်လဲၤလူလီၤ, သံထီဒီးနလီၤလူၤ သံတၢ်တဲာ်ရီအီၣ်သံသိနၤ နခီၣ်ဃံဆါသံန့ၣ် လူသံန့ၣ်ဖှီၣ်သံ, နသံတဘၣ်လီၤမံသံတဘၣ်လီၤဂဲၤ သံဆ့ၣ်နီၤသံဆၢထၢၣ်, နလီၤမံခိၣ်တယူၤပှၤသရၣ်, န တိၤဘိခိၣ်ဆီမံၤထီၣ်ကီၢ်, ပှၤဟီၣ်ဆိၣ်ပာ်သံလဲၤလူၤလီၤပှၤတဂၤန့ၣ်န့ၣ်, ဆိၣ်လၢဆိၣ်န့ၣ်, န့ၣ်ဘျီဒီး ဆိၣ်ဒီးထူပှဲၤ ဆိၣ်ဒီးထူပှဲၤဝဲန့ၣ်, န့ၣ်ဘျီဒီး ဘျီလဲၤဟံး မၤဝဲဝံၤလီၤလဲၤဟံးလီၤပှၤတဂၤန့ၣ်ဒီး, ပှၤတဂၤအီလီၤဝဲဘျီဒီး, တဲဝဲသးအီဒီး, သးဃံလၢဆါန့ၣ် ဘျါညီသွဲ, ဘျါညီသွဲ ဘျါသွဲဘျီန့ၣ်, ဒ်လဲၣ်ယကတဲပျးသ့, န့ၣ်ဘျီဒီးမုၢ်ဆ့ၣ်န့ၣ် ခီဖျိလၢအဝဲ, ထံတဂၤ ပှၤဟံးမၤန့ၢ်ထံတကိးန့ၣ်ဒီး, အသးဃံဆါဘျါအဃိသတးန့ၣ်ဒီး, အဝဲ, ခီဖျိဒီးပှၤမၤဘၣ်အီၤလၢတၢ်ဂ့ၤန့ၣ် ဆိကမိၣ်ကီးလၢပှၤမၤလၢတၢ်ဂ့ၤ, ပှၤအူန့ၢ်ကီး ပှၤမၤန့ၢ်ကီးလၢအဂ့ၤဝါဒီး, ဒီးပှၤအူသူၣ်န့ၢ်ကီးလၢအဂ့ၤဝါကန့ၣ်ဒီး အဝဲဟဲကၠီၣ်ပှၤသံကိးပှဲၤလဲၤဘါတဘ့ၣ်, ဒီးဟဲကၠီၣ်ဒီးမိၢ်ထူဖဲန့ၣ်ဘျုးဘိၣ်, ဒီးဟဲကၠီၣ်နီၢ်ဆါဒီးစ့ဖဲန့ၣ်လွံၢ်မၢယဲၢ်မၢဒံး, ဒီးလၢကဟဲမၤစၢၤက့ၤပှၤလၢအမၤဘျါန့ၣ် ဟီၣ်ဃံဆါတဂၤန့ၣ်, ဒီးအဝဲ ကဟံးထီၣ်ပှၤတထံၣ်ကွၢ်ဝဲကိးဟးဒၣ်အ့ၣ်အ့ၣ်ဂ့ၤအီၣ်ဂ့ၤအီဒီး, ဒီးကွၢ်ကဒီး မိၢ်ထူဝဲဒၣ်တဘိၣ်ဂ့ၤတဘိၣ်ဂ့ၤဒီး ကွၢ်ဟးစ့ခါဒၣ် လါစှီၤလါဒီး, ဘျီန့ၣ်ဟံးက့ၤဝဲတဘူၣ်လၢၤ, ဘၣ်မနုၤလဲၣ် တၢ် ထ ထံတခါဒၣ်တဟီဃီလၢအဂ့ၤအဝါနီၤ ကဲဆိၣ်လဲၤကိးလီၤဒီး ဆိၣ်သံဆိၣ်ဟါမၢ် ဆိၣ်လီၤတူာ် ဆိၣ်လီၤဆူဆိၣ်လီၤပလ့ၤဝဲ ထံတခါဒၣ်ဆိၣ်ဒီးထူပှဲၤ ဆိၣ်ဒီးဆိပှဲၤလီၤဒီး ပှၤတဂၤန့ၣ်လိၣ်ဘၣ်တၢ်လိၣ်ဘၣ်တၢ်နီၢ်နီၢ်လၢအတၢ်ဆူးတၢ်ဆါကဘျါ အတၢ်လိၣ်ဘၣ်အဖီခိၣ်, ဒီးပှၤလၢန့ၣ်အတၢ်သး တအဲၣ်ဒိးမၤဘျါပညီ ပအဲၣ်ဒိးပှၤတဂၤန့ၣ်သံဒီးဆိၣ်လဲၤကိး, လၢခံကတၢၢ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤတဂၤကြၢးဒိးန့ၢ်တၢ်ဆိၣ်ဂ့ၤဒီးန့ၢ်တၢ်ဆိၣ်ဂ့ၤ, ပှၤလၢအကြၢးဒိးန့ၢ်တၢ်ဆိၣ်ဂ့ၤဂၤန့ၣ် တဒိးန့ၢ်လၢတၢ်ဆိၣ်ဂ့ၤဘၣ်. ဘၣ်မ့ၢ်တဒိးန့ၢ်တၢ်ဆိၣ်ဂ့ၤလၢလဲၣ်, ပှၤဟဲကၠီၣ်န့ၢ်အတၢ်ဆိၣ်ဂ့ၤလီၤဒီး အတဟ့ၣ်ပှၤတၢ်ဆိၣ်ဂ့ၤဒီး ဟ့ၣ်ပှၤတၢ်ဆိၣ်အၢအဃိသတးန့ၣ်ဒီး ပှၤဟဲဆှၢန့ၢ်အတၢ်ဆိၣ်ဂ့ၤန့ၣ် အတၢ်တကြၢးလၢဒီးလၢၤဘၣ်. ဘၣ်မနုၤလဲၣ် တကြၢးလၢၤ အတဟီဝဲလၢအဂ့ၤနီတထံၣ် ဟီထဲအအၢအဃိသတးန့ၣ် ဟီထဲအအၢအဃိသတးန့ၣ် အီၣ်က့ၤတၢ်ဘူၣ်တၢ်တီၢ်ဘူးလၢၤဘၣ်. ဒ်န့ၣ်အသိးလီၤ ဒီပုၢ်ဒီဝဲၢ်နီၤ ယအဲၣ်ဒိးတဲခဲအံၤ ကွၢ်က့ၤသး ကွၢ်က့ၤတၢ်မၤအသးလၢမုၢ်မဆါတနံၤ, ပှၤတဂၤန့ၣ် မ့ၢ်တဂ့ၤတူတဂ့ၤသွဲ, မ့ၢ်တဂ့ၤသွဲဂ့ၤတူဘၣ်ဒီး ကဂ့ၤနီၢ်ခဲမဲ, ကဂ့ၤလၢတၢ်အါမံၤ အဃိဒ်သိးပှၤသးပှၢ်မၤထါ ဘၢခၣ်ပှံၤနလဲၤမ့ၢ်ယုၢ်, ထိၣ်ယူၤနခးတဘီစု, ဘၢခၣ်ပှံၤနလဲၤမ့ၢ်လဲၤ, ထိၣ်ယူၤနခးတဘီကဲ အဃိန့ၣ် တၢ်ဆိနဃံအီၤမ့ၢ်ဘျဲၣ်န့ၣ် နယူၤကနုာ်, ပှၤတဂၤလၢနတၢ်သးဟ့အဖီခိၣ်န့ၣ် အတမၤဘၣ်နၤတၢ်နီတမံၤ နမ့ၢ်သးဟ့အီၤလံတက့ၢ်န့ၣ် မုၢ်တနံၤပှၤတဂၤန့ၣ် တၢ်မ့ၢ်ဟ့ၣ်က့ၤနၤ လၢနကဘၣ်သူအီၤယွၤ နကလဲၤပာ်နမဲာ်သးဖဲလဲၣ်, ဒီးနကလဲၤမၤဘူၣ်သးဖဲလဲၣ်, ဒီးပဟ့ၣ်အဒိ လၢပဖးဘၣ်လံာ် ဘၣ်ဃးလၢလံာ်ခီယ့ၢ်လံာ် တၢ်ဃဲၤပူလၢနစီၤ မတၤဝါတဂၤလဲၣ်, ပမၤလိဘၣ်အဂ့ၢ်, ပဖးဘၣ်အဂ့ၢ်, မၤနၢၤမၤမနၢၤအတကိးတဂၤ, ဖဲအဝဲအိၣ်ဘၣ်ကၠိတခါ အတကိးဂၤမ့ၢ်အီၣ်မ့ၤဆီၣ်လီၤဝဲလၢဃဲထံကျါ, မ့ၢ်အီၣ်ဘၣ်မ့ၤဆီၣ်လီၤဝဲဃဲထံကျါ ဒီးလၢမုၢ်တနံၤအတကိးလၢမၤနၢၤဝဲတဂၤန့ၣ်န့ၣ်ဒီး ကဲထီၣ်ဘၣ်က့ၤကသံၣ်သရၣ်, ဒီးဝဲအဆိက့ၤကသံလီၤန့ၣ် အတကိးလၢအဆီၣ်လီၤဝဲတဂၤန့ၣ် တၢ်လဲၤကူစါဘၣ်က့ၤအီၤ, ဒီးတၢ်လဲၤကူစါဘၣ်က့ၤအီၤဘျီန့ၣ် ပမ့ၢ်တဲလၢအကတီၢ်တၢ်ကတိၤလၢအလဲၣ်န့ၣ် ကွၢ်ဝဲအါ ဒီကထွဲးဂၤလီၤဂာ်မတၤတဂၤလဲၣ်, ကွၢ်ဒီးအတဲဒၣ်ခွါနတသ့ၣ်ညါလၢယၤအီၤ, အီၤတဘျီခါလၢပအိၣ်ဘၣ်ကၠိမး ဃဲၤလီၤဝဲအဂ့ၢ်, ဘျီဒီးအဝဲမဲာ်ဆှးဝဲလၢအီၤဒီး တဲဒၣ်မ့ၢ်ကန့ၣ် ယမ့ၢ်က့ၤဆိကမိၣ်လၢယအိၣ်မူလၢ ယမၤဘၣ် တၢ်မၤယအိၣ်ဘၣ်ကၠိဒီးလၢညါလၢခါ ယမၤနၢၤနၤ ယပျဲအီၤနၤမ့ၢ်လၢဃဲထံကျါမ့ၢ်မတၤ ခွါဧၢတကြၢးလၢၤလၢဒီး နကူစါလၢယၤ မ့ၢ်သ့န့ၣ်ဆဲးသံဝဲယၤလၢကသံၣ်အီၤ, အတကိးဂၤန့ၣ်တဲ ယတဆဲးသံနၤဘၣ်, ခဲပမၤလိတၢ်ခါန့ၣ်ဒီး ပကိးဂၤဒဲး ပတဆိကမိၣ်ဆိကမးအဃိဒီး ပမၤလိာ်သးကန့ၣ်လီၤ, တၢ်လၢအပူၤကွံာ်န့ၣ်ပူၤကွံာ်လီၤ, ပတသ့ၣ်နီၣ်ထီၣ်လၢၤက့ၤဘၣ်, နမ့ၢ်ဒၣ်ယတံၤသကိးလၢအဂ့ၤတဂၤလီၤ. ဒီးအတကိးဂၤန့ၣ် မဲာ်ဆှးအါငဲၢ်လီၤက့ၤသးလၢအတဲဘၣ်တၢ်ဒ်န့ၣ်အဃိဒီး ဘၣ်ဒိးကူစါက့ၤသးလၢအတကိးဂၤန့ၣ်အဃိလီၤ. ဒီးဒ်န့ၣ်အသိး ပတၢ်အိၣ်မူအိၣ်ဂဲၤပူၤ ဒီပုၢ်ဒီဝဲၢ် ပမဲာ်တထံၣ်နၤတပၢၢ်နီတဂၤဘၣ်, ခဲအံၤပမ့ၢ်က့ၤကွၢ်ဒ်သိး ပှၤသးပှၢ်တၢ်ကတိၤဝဲတဖျၢၣ်တဲဒၣ် မ့ၢ်ဝါအီၣ်လီၤဆံးတဂ့ၤ, တၢ်ကးနယၢထီၣ်ဘၣ်က့ၤ, မ့ၢ်ဝါအီၣ်လီၤဆံးတဂ့ၤ, တၢ်ကးနယၢဘၣ်က့ၤ, အီၣ်မ့ၢ်ကိၢ်အူသူၣ်သူသွဲး ကတိၤန့ၢ်ဆိကမိၣ်မ့ၢ်ဘျဲၣ် တဘျီတခီၣ်န့ၣ် ပှၤတဂၤဒီး ပတဲလၢတကျၢၤသံဘၣ် တကျါသံဘၣ် နာ်က့န့ၣ် မုၢ်တနံၤန့ၣ် မ့ၢ်ကဲထီၣ်က့ၤပတၢ်ပီးတၢ်လီလၢပကဘၣ်သူက့ၤအီၤန့ၣ် ဒီးကကဲထီၣ်က့ၤတၢ်မၤစၢၤလၢပဂီၢ်န့ၣ် ပကလဲၤပာ်ပမဲာ်သးဖဲလဲၣ်, ပကလဲၤပာ်ပမဲာ်သးဖဲလဲၣ်. ပှၤကိးဂၤဒဲးအိၣ်ဒီးအလုၢ်အပှ့ၤ, ပှၤကိးဂၤဒဲးအိၣ်ဒီးတၢ်ဘူၣ်တၢ်လၢ်လၢတၢ်ဟ့ၣ်သါဃာ်လီၤ. နာ်က့န့ၣ် ပဝဲပဆိကမိၣ်ဒိၣ်လီၤပသးလၢပကမ့ၢ်တၢ်တမံၤမံၤ, မုၢ်တနံၤလၢပတၢ်ဆိကမိၣ်ဒိၣ်လီၤပသးအဃိဒီး ပအိၣ်ဒီးတၢ်နဲၣ်စ့ပှၤဂၤ တၢ်တဲဆါပှၤဂၤ, မုၢ်တနံၤန့ၣ် လံာ်စီဆှံတဲဝဲလံ, ပှၤလၢအတၢ်အိၣ်န့ၣ် ယကဟ့ၣ်အါထီၣ်အီၤ, ဒီးပှၤလၢအတၢ်တအိၣ်န့ၣ် ယကထုးက့ၤတၢ်လၢအအိၣ်လီၤ. နတၢ်မ့ၢ်တအိၣ်ဒီးနၤဘၣ် နဆိကမိၣ်တၢ်လၢတၢ်အိၣ်ဒီးနၤရးက့ၤဆီန့ၣ် တၢ်ကဟံးက့ၤဝဲလီၤ. ဒီးပှၤတဂၤလၢအတၢ်တအိၣ်ဘၣ်ဒီး မ့ၢ်ဆီၣ်လီၤအသးန့ၣ်ဒီး တၢ်ကဟ့ၣ်အါထီၣ်အီၤ. ဒီပုၢ်ဒီဝဲၢ်ဆိကမိၣ်အီၤမ့ၢ်ထံနီၤ, ဒီပုၢ်ဒီဝဲၢ်ဆိကမိၣ်အီၤမ့ၢ်ထံ, ပက့ၤကွၢ်လၢ social media တၢ်မၤအသးခဲအံၤန့ၣ် ပခိၣ်ပနၢ်မ့ၢ်ဂ့ၤ, ပသုးမုၢ်သံၣ်ဘိတနီၤမ့ၢ်ဂ့ၤ, ပထံဖိကီၢ်ဖိတနီၤမ့ၢ်ဂ့ၤ, နီၢ်ကီၢ်တၢ်အိၣ်သးဆၢကတီၢ်ခဲအံၤန့ၣ် အရ့ဒိၣ်တၢ်မနုၤလဲၣ်. နလီကီနသးသမူ, ပှၤလီကီအသးသမူက့ၤ, နလီကီနတၢ်အိၣ်တၢ်ယၢၤ, ပှၤလီကီပှၤတၢ်အိၣ်တၢ်ယၢၤက့ၤ, နလဲၤသ့ နထံဖိကီၢ်ဖိအဲၣ်ဒိးလဲၤသ့က့ၤ, နမၤသ့ နထံဖိကီၢ်ဖိအဲၣ်ဒိးမၤသ့က့ၤ, ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သူၣ်က့သးပှၢ်ခဲလၢာ်သ့ၣ်ဧၢ ဆိကမိၣ်, တၢ်ဆၢကတီၢ်ခဲအံၤန့ၣ် အဂ့ၤကတၢၢ်လၢပျၢ်လိာ်သးတၢ်ဂံၢ်စၢ်ဘါစၢ် ဒီးစၢဖှိၣ်က့ၤသွံၣ် ဒီးလဲၤသကိးက့ၤ, အန့ၣ်မးဒီးပပှၤကလုာ်ကကြၢးဒီးတၢ်န့ၢ်သါလီၤ. တဘျီတခီၣ် ပမိၢ်ပၢ်ဖံဖုဟံးဃာ်ဝဲဒၣ်တၢ်စံၣ်စိၤတဲစိၤဒီး တၢ်ကတိၤလၢအလုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲတၢ်မ့ၢ်တၢ်တီအကျဲလၢ ကညီမိၢ်ဖိန့ၣ်ကဒိၣ်စိ ဒီးကဒိၣ်စိလၢယွၤဒိၣ်အဃိ ပှၤကညီမိၢ်ဖိဧၢ နဒိၣ်စိလံ နသ့ၣ်ညါလီၤနသးကဆီဒီလၢနဒိၣ်စိန့ၣ် တမ့ၢ်လၢနီၢ်ကစၢ်ဒၣ်ဝဲအဘူးတအိၣ်ဘၣ်. နထံဖိကီၢ်ဖိဘၣ်တၢ်ဆှၢအီၤလၢဟီၣ်ခိၣ်ဒီဖျၢၣ်, ဒ်သိးကထံၣ်က့ၤသုတၢ်ဖံးတၢ်မၤအဂီၢ်, ဒီးကဘှီဘၣ်သ့ၣ်ညါက့ၤသု, ကဘၣ်ဘှီဘၣ်ထွဲဟူးက့ၤသု, တဘျီထံဖိကီၢ်ဖိမ့ၢ်တရၤလီၤသးလၢဟီၣ်ခိၣ်ဒီဖျၢၣ်န့ၣ် ပခိၣ်ပနၢ်မၤဒ်လဲၣ်, ထံဖိကီၢ်ဖိမၤဒ်လဲၣ်, တၢ်ဆီၣ်ဘံၣ်ဆီၣ်ဘၢဒ်လဲၣ်န့ၣ် ထံဖိကီၢ်ဖိထံၣ်တလၢာ်ဘၣ်, ဒီးပခိၣ်ပနၢ်တနီၤန့ၣ်ထံၣ်တလၢာ်ဘၣ်. ဘၣ်ဆၣ်နာ်က့န့ၣ် တၢ်ဆှၢပပှၤကလုာ်လၢဟီၣ်ခိၣ်ဒီဖျၢၣ် ဒ်သိးကကွၢ်က့ၤတၢ်, တၢ်ကမၣ်န့ၣ် ပှၤကစၢ်တထံၣ်နီတဂၤဘၣ်. အပူၤကွံာ်ယတဲလံ ပှၤထံကမၣ်တၢ်မ့ၢ်ဂ့ၤ, ပှၤထးကမၣ်တၢ်မ့ၢ်ဂ့ၤ အကစၢ်တထံၣ်နီတဘျီဘၣ်. အကစၢ်မ့ၢ်ထံၣ်ဝဲန့ၣ် တထံကမၣ်ဝဲထးကမၣ်ဝဲဘၣ်. ပှၤထံတၢ်တဂၤန့ၣ် အဲၣ်ဒိးပှၤပတြၢၤအီၤလီၤ. ဒီးပှၤထးတၢ်တဂၤန့ၣ် ဒ်သိးပှၤကတြၢၤအစုလီၢ်ခီၣ်လီၢ်ကလီၤ တအဲၣ်ဒိးမၤကမၣ်ဘၣ်. ဘၣ်ဆၣ်နာ်န့ၣ် အကစၢ်ထံၣ်ဝဲတသ့ဘၣ်. ပှၤလၢတၢ်ဃၢၤတဂၤထံၣ်ဝဲ အကစၢ်မ့ၢ်ထံၣ်ဝဲန့ၣ် အကစၢ်တထံကမၣ်ထးကမၣ်ဘၣ်. ဒ်န့ၣ်အသိး ခီဖျိလၢမုၢ်မဆါတနံၤ ပတၢ်ပၢၢ်ဆၢပှဲၤထီၣ်ဝဲလၢအ73နံၣ် နာ်က့န့ၣ် တလဲၤထီၣ်လဲၤထီဘၣ်အပျ့ၤန့ၣ် အိၣ်ဒ်လီၢ်ဒ်လီၢ်ဒ်လီၢ်လီၤ. အဃိသတးန့ၣ်ဒီး ပှၤသးပှၢ်တဲ သူၣ်လီၤနွဲၣ်ဆဲးန့ၢ်အတၢ နွဲၣ်တထီၣ်ဘံဒီး သူၣ်လီၤနွဲၣ်ကံနွဲၣ်ထီၣ်ဘံ နွဲၣ်ဂ့ၤဂုၤက့ၤလၢအလီၢ်ခံ. အဃိသတးန့ၣ် ပပှၤကလုာ်ဂဲၤလိာ်ဝဲတၢ်ပၢၢ်ဆၢ73နံၣ်န့ၣ် တလဲၤထီၣ်လဲၤထီအပျ့ၤ ဒ်ယံာ်ဒီးဒ့နၤလီၤ ဒ်ယံာ်ဒီးဒ့ပြံပြါ ဒ်ယံာ်ဒီးဒ့ဂဲၤပျုၢ်ဂဲၤဆှးလၢ တပိာ်ကျိၤပိာ်ကျဲကိးကပၤဒဲး နမ့ၢ်က့ၤကွၢ်တၢ်မၤအသးခဲအံၤန့ၣ် ပကတဲလၢပထံဖိကီၢ်ဖိတဂ့ၤဘၣ်. ပထံဖိကီၢ်ဖိအၢလီၤ ထံဖိကီၢ်ဖိတဲနါစိၤတၢ် ထံဖိကီၢ်ဖိကိးပသူနါစိၤ လၢပတဲပထံဖိကီၢ်ဖိအဖီခိၣ်န့ၣ် ပဝဲ ပတၢ်လဲၤထီၣ်လဲၤထီအိၣ်ထဲလံလဲၣ်. ဒီးပသူၣ်ထီၣ်န့ၢ်ပထံဖိကီၢ်ဖိအဘူၣ်အတီၢ်နံၤထဲလံလဲၣ်. တၢ်ပၢၢ်ဆၢ73နံၣ်န့ၣ် ပထံဖိကီၢ်ဖိအဘူၣ်အတီၢ်နံၤဆံးအါလံလဲၣ်. ဒီးပသုးမုၢ်သံၣ်ဘိန့ၣ် အစုဟံၣ်ခီၣ်တဃာ် အပတီၢ်ထီၣ်ဘးထဲလဲၣ်. တၢ်ခါန့ၣ်န့ၣ် ပဘၣ်ကြၢးဆိကမိၣ်ကိးကပၤဒဲး. ပထံဖိကီၢ်ဖိတဲန့ၣ် 100% အိၣ်ဧါ, မ့တမ့ၢ်ကအိၣ်70%ဧါ, မ့ၢ်ကအိၣ်30%ဧါ, ကအိၣ်50%ဧါ. ဒီးပဝဲပမၤလၢပထံဖိကီၢ်ဖိအဖီခိၣ်န့ၣ် ပထံဖိကီၢ်ဖိလဲၤ free န့ၢ်အပတီၢ်ထဲလံလဲၣ်. ဒီးပထံဖိကီၢ်ဖိအိၣ်တၢ်လီၢ်ဖဲလဲၣ်ဖဲလဲၣ်ဖဲလဲၣ်န့ၣ် အမဲာ်သၣ်အိၣ်ဝဲတၢ်လီၢ်တတီၤတီၤလံဧါ. ဒီးအလၤကပီၤအိၣ်သပှၢ်ကတၢၢ်လံဧါ. ပဘၣ်ဆိကမိၣ်က့ၤကိးကပၤဒဲး ထံဖိကီၢ်ဖိကိးအံၤမ့ၢ်ဧါတမ့ၢ်ဧါ. ပသုးမုၢ်သံၣ်ဘိန့ၣ် အတၢ်ဖံးတၢ်မၤအံၤအပတီၢ်ထဲလဲၣ်, ပကဲပဒိၣ်ပပှၢ် ပကဲခိၣ်ကဲနၢ်အံၤ ပဘၣ်ကွၢ်က့ၤကိးကပၤဒဲး ပထံဖိကီၢ်ဖိဘၣ်မနုၤဘၣ်ကိးထဲအံၤအပတီၢ်ထဲအံၤလဲၣ်. ဒီးပမ့ၢ်က့ၤကွၢ်က့ၤခဲအံၤန့ၣ် ပတၢ်အိၣ်သးန့ၣ် ထံဖိကီၢ်ဖိ ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ ပတၢ်မၤဝဲန့ၣ် ကြၢးဒီး ဘၣ်ကစၢ်ယွၤ ဘၣ်တၢ်တံာ်တာ်တီထူသးယွၤသးက့ၤဧါ, ဒီးလဲၤထီၣ်လဲၤထီက့ၤဧါ, ဘၣ်က့ၤဧါ တဘၣ်က့ၤဧါ. ဒ်န့ၣ်အသိး ပဘၣ်ကွၢ်က့ၤ ခဲအံၤန့ၣ် နမ့ၢ်က့ၤကွၢ်သုးမုၢ်သံၣ်ဘိကိးဖုဒဲး, တၢ်ကရၢကရိကိးဖုဒဲး, ထံဖိကီၢ်ဖိ ဟံးန့ၢ်ထံဖိကီၢ်ဖိအကဒုလီၤတံၢ်လီၤဆဲးတန့ၢ်နီတဖုဘၣ်, နီတလိၣ်ဒံး, နီတဒူၣ်ဘၣ်. BGF မ့ၢ်ဂ့ၤ, KNLA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, DKBA မ့ၢ်ဂ့ၤ, မ့မ့ၢ်လၢ KTLA အတၢ်ဂဲၤထီၣ်လီၤမူကီၢ်မဟါအံၤလီၤဒုဒီး ပတဲလီၤတံၢ်အီၤတသ့ဘၣ်. နာ်က့န့ၣ်ဒီး ပဘၣ်ကွၢ်က့ၤမး, ပဘၣ်ကွၢ်က့ၤမး, ထံဖိကီၢ်ဖိကိး ဒ်အပူၤကွံာ်ယတဲလံ တၢ်လၢထံကီၢ်တဘ့ၣ်ခိၣ်နၢ်ဝဲ ပခိၣ်ပနၢ်န့ၣ် ထံဖိကီၢ်ဖိဘိးဘၣ်သ့ၣ်ညါအီၤလၢကျဲအါဘိ, တနီၤနီၤန့ၣ် တတဲလၢထးခိၣ်ဖးဖးဘၣ်, ဒုးဘၣ်ထွဲလၢသူၣ်ဂံၢ်သးကျိၤ, တနီၤကျါဒုးဘၣ်ထွဲလၢတၢ်သူၣ်ဂံၢ်သးဆၢ ဒုးကပီၤထီၣ်ခိၣ်နၢ်အမဲာ်သၣ်လၢ တၢ်သူၣ်ဂံၢ်သးဆၢ, တနီၤဒုးကပီၤလၢတၢ်စံၣ်တဲၤတဲလီၤ, တနီၤဒုးကပီၤထီၣ်လၢ တၢ်စံးတၢ်ကတိၤ, တနီၤလၢတၢ်အါမံၤ, နာ်က့ပကမံဆံးယံာ်လဲၣ်, ပကဲပှၤကညီတကလုာ် ပကမံဆံးယံာ်လဲၣ်, ဒီးပကဃုထံၣ်လိာ်ပတၢ်ကမၣ်ဆံးယံာ်လဲၣ်, ပကတဲလၢနအၢသံ ယအၢသံ, တၢ်ဒၣ်ပကလံၤခီၣ်ထံးအၢသံအၣ်သံဖျၢၣ်ဆံဟးသံဘျီ, က့ၣ်ဖိဘျီတကတၢၢ်ဖဲအက့ၣ်ခါန့ၣ်လီၤဒီး အၢသံတကးဒီးဝံၤလံဒီးအၣ်သံဘျီလီၤ, ဟးသံဘျီဒီးနဟးဘျီနသံလီၤလီၤ, နက့ၣ်ကီၢ်လီၤကတၢၢ်ဖဲန့ၣ် အဃိသတးန့ၣ် ကဲပှၤကညီန့ၣ် ပကမၤလၢပှဲၤပတၢ်ကတိၤအဖျၢၣ်လီၤဧါ, ပကမၤလၢပှဲၤပတၢ်ကတိၤအဖျၢၣ်လီၤဧါ, ကွၢ်ထံက့ၤ ကွၢ်ထံက့ၤ, သုတအၢသံကီးတဂ့ၤ, သုတအၣ်သံကီးတဂ့ၤ, ဒီးသုတဟးသံကီးတဂ့ၤ, ဒီးသုတက့ၣ်ကီၢ်ဂ့ၤကီးတဂ့ၤ, မၤကီးမ့ၢ်လိၣ်တကဲး, ကနၣ်ကီးထံဖိကီၢ်ဖိအတၢ်တဲ ဒီးမ့ၢ်ဘၣ်ဒီးဘှီဘၣ်, မ့ၢ်လိၣ်လိာ်သးလၢဘှီဘၣ်အံၤကီး, ပုၢ်မ့ၢ်တဲဝဲၢ်ဒီးဝဲၢ်ကနၣ်ကီး, ဝဲၢ်မ့ၢ်တဲပုၢ်ဒီးပုၢ်ကနၣ်ကီး, တၢ်ခဲအံၤသုတနာ်လိာ်သုသးနီတဂၤလၢၤဘၣ်, ကဲကဲခဲန့ၣ် တဖုဖုအဲၣ်ဒိးဒိၣ်စိ ခံဖုဖုအဲၣ်ဒိးဒိၣ်စိလီၤခဲန့ၣ် ဆ့ၣ်နီၤလၢတဖုတဘၣ်ဂီၢ်ဘၣ် တ့ၢ်လၢဖု, တ့ၢ်လၢဖုတဘၣ်ဂီၢ် တ့ၢ်လၢဖု စံၣ်ထီထီစံၣ်လီၤလီၤ မ့ၢ်ကဒီးယတဲဘၣ်ဃးဒီးလၢ တၢ်နံၣ်ဖိထီမါတခါဒံး, တနီၤကျါန့ၣ် ပထံၣ်ဝဲလၢ သုးခိၣ်စးလိတဂၤန့ၣ် အတၢ်ဂ့ၤတၢ်ဝါတအိၣ်နီတကဲဘၣ်, နာ်က့န့ၣ် တဘျီတခီၣ်ဒုဒီး ကဲပှၤကညီဒုမ့ၢ် တဂ့ၤဘၣ်, နာ်က့ဒီး ယိၤတဲလူၤလါကၠီၤဝဲမး ကမၣ်န့ၣ်ကၠီၤလီၤက့ၤသးမး, ထံဖိကီၢ်ဖိတဲတနီၤ ပခိၣ်ပနၢ်တဲနီၤဘျီဒီး ပကဲမိၢ်ကဲပၢ်ဒီး ပကြၢးကၠီၤလီၤက့ၤဒီးပသးတနီၤ, ဒီးတၢ်နံၣ်ဖိထီမါတၢ်ခါဒုဒီး တၢ်ခါဒ် တၢ်ဖံးတၢ်ညၣ်ခါဒ် ယဆိကမိၣ်တၢ်ဘၣ်ထွဲလိာ်သးမ့ၢ်တအိၣ်ဒီး နတဂၤလီၤဒီး တၢ်ကဲထီၣ်တသ့ဘၣ်. ပသးပှၢ်တၢ်စုတခီနဒ့အီၤဒီးအသီၣ်တသ့ဘၣ်, ကဘၣ်သီၣ်ခံခီလၢာ်. ပတဲလၢကစၢၢ် အညီကတၢၢ်ပကစၢ်မါန့ၣ် ပမါတဒၣ် ပထီၣ်ပှၢ်ကီဒီးထီၣ်ဖိကီ ကချုးန့ၢ်လံာ်ချုးန့ၢ်လါနာ်က့ တၢ်ခါမ့ၢ်တဟ့ၣ်ကီနၤတၢ်ခွဲးတၢ်ယာ်ခါလၢတၢ်ဟ့ၣ်အ့ၣ် နဲနသးဒိၣ်အဘျီဒၣ် နသးတအိၣ်လၢၤတၢ်နီတမံၤ, ဘၣ်တဲလၢမၤတဂ့ၤ. တမ့ၢ်လၢအအိၣ်လၢအချၢဃံ တမ့ၢ်အိၣ်လၢအစုဒ့လိာ်ခီၣ်ဒ့လိာ် တၢ်အိၣ်လၢတၢ်လီၢ်တံၢ်ကျဲတံၢ်ဒီး တၢ်မ့ၢ်တဟ့ၣ်နၤတၢ်ခွဲးတၢ်ယာ်ဒ်ဒၣ် အညီကကီစၢ်ဖျဲး, မ့ၢ်တဟ့ၣ်အါဒၣ်နကိးဃါတၢ်ခဲအံၤ နတၢ်ခွဲးတၢ်ယာ်အိၣ်လီၤဒီး ပကမၤကီနၤဒီးကျိဒီးဝး, ပကထိၣ်ကီနၤဒီးကျိဒီး မ့ၢ်ထီၣ်ဒီးကျိဒီးဝးဒၣ် ပှၤတဂၤန့ၣ်ဒၣ် နတၢ်ခွဲးတၢ်ယာ်အိၣ်ခဲလၢာ်လီၤဒီး တၢ်မၤတုၤကီလၢတၢ်ခုၣ်န့ၣ် ပဖဲးကီလီၤနၢ်တဆံန့ၣ် ပကီကလီဂုာ်လၢသ့ၣ်ဟိရ့ဟိရ့န့ၣ် ဒီနံၣ်ပနၢ်ဝးလီၤတပၢၢ်ဒီး တၢ်နီၣ်ကလီကံနၢဖိခံဒူခါဒီး တၢ်လဲၤနုာ်သ့တၢ်ဟဲက့ၤထီၣ်သ့ဒီး ယဆိကမိၣ် သဘီမ့ၢ်တတူၢ်ဘၣ်ဒီး ယဆိကမိၣ်တၢ်ကဲထီၣ်တၢ်မၤတသ့ဘၣ်. နာ်ခဲန့ၣ် ယအဲၣ်ဒိးတဲ ထံဖိကီၢ်ဖိ တၢ်ကျါန့ၣ်တကြၢးတဲ ပှၤတၢ်ဝံၤဒီးပှၤကစၢ် တလိၣ်တဲဘၣ်တဂၤန့ၣ် မၤသၢဂၤဂ့ၤ လွံၢ်ဂၤဂ့ၤခါန့ၣ် အဘူၣ်ဂၤကစၢ်ဒၣ်ဝဲလီၤ. နာ်က့တၢ်လၢထံကီၢ်လၢအလဲၤထီၣ်လဲၤထီန့ၣ် ယအဲၣ်ဒိးတဲ ယအဲၣ်ဒိးတဲပၠးကၢ်သု, တၢ်ကျါန့ၣ်အရ့တဒိၣ်ဘၣ်. အရ့ဒိၣ်လၢပပှၤကလုာ်ကဒိၣ်ထီၣ်ထီထီၣ်အဂီၢ် ဒီးတၢ်ကျါန့ၣ်န့ၣ် အဝဲန့ၣ်န့ၣ် အနီၣ်ထိၣ်ပျံၤဒီးအကစၢ်, ဒီးတၢ်လၢအမၤဝဲတခါန့ၣ် အဃိထီၣ်န့ၢ်ဝဲအကျဲန့ၣ် မုၢ်တနံၤန့ၣ် အနီၢ်ကစၢ်အနီၣ်ထိၣ်ပျံၤလီၤ. တဘၣ်ဃးဘၣ်. ကွၢ်လၢလုၢ်အီၣ်မ့ၢ်ပှ့ၤဟီ, မ်မ့မ့ၢ်တၢ်တခါလၢပှၤတအဲၣ်ဘၣ်ဒီး မၤန့ၢ်ဆူၣ်လၢကျိလၢဝၣ် မၤန့ၢ်ဆူၣ်လၢဃဲၤလၢဒီဟီဒီး အန့ၣ်ဟီန့ၣ် ကဲဝဲဒ်သိးပဒ့စ့ၣ်, နမၤဘၣ်ဒိပှၤခွဲးပှၤယာ် ဒီးအနီၢ်ကစၢ်နာ်က့အခွဲးအယာ်ဘၣ်ဒိလီၤ. တမ့ၢ်ထဲဘၣ်ဒိထဲပှၤပိာ်မုၣ်ဘၣ် ပကစၢ်နာ်က့ဘၣ်ဒိ, မ့မ့ၢ်လၢသဘီတူၢ်ခီဒ်န့ၣ်န့ၣ် တၢ်ကီတၢ်ခဲဘၣ် ယဟ့ၣ်လီၤသုအဒိကဲ, ဝၤယၤကၠိခံဘိ, နလဲၤယွဲလီၤ battery ခိၣ်, အပီဒီးအနိး, နမ့ၢ်က့ၤကွၢ်ဒ်သိးလၢပှၤမၤဝဲလၢ အကျိၤဘၣ်ကျဲဘၣ်လၢ နကၠီကဟ့ၣ်မ့ၢ်ဂ့ၤ နကၠီတၢ်တခါခါန့ၣ် ဘၣ်မနုၤအဃိ အတဆှီလဲၣ်. အကျဲဘၣ်အဃိန့ၣ်တဆှီဘၣ်, တဆှီဘၣ်အဃိန့ၣ် ဒ်သိးဖးသံတဖျၢၣ် နလဲၤအီၤန့ၣ် လဲၤဝဲဒၣ်အပီဒီးအနိးလီၤ, လဲၤဒီးအပီအနိးကပီၤထီၣ်လီၤ. နမၤအီၤ အမ့ၢ်တလိၤဒီးအပီနီၣ်န့ၣ် အူတဲာ်လီၤဘျီဃီလီၤ. ဒ်န့ၣ်အသိး ပှၤကညီဖိ ပှၤပိာ်မုၣ်တဂၤဃီလၢနကမံဃုာ်ဒီးအီၤမ့ၢ်ဂ့ၤ, အကဲထီၣ်ကီအဖိတဂၤမ့ၢ်န့ၣ် နဘျၢသူၣ်ဘျၢညၣ်နံၤဂီဘျီန့ၣ်န့ၣ် အသဘီတူၢ်ဝဲသ့, သဘီမ့ၢ်တတူၢ်ဘၣ်ဒီး အဝဲန့ၣ်ဖးသံကၠိဒၣ်ဝဲသ့, ဖးသံတကၠိအစံးဘၣ်ပူၤ, တၢ်တ့လီၤပာ်လီၤတၢ်န့ၣ် အိၣ်ဒီးအပီဒီးအနိး အပီဒီးအနိး, နမၤမ့ၢ်တဘၣ်ဘျီဘၣ်ဒၣ်န့ၣ် ဆှီဒီးအူအီၣ်ဘျီဃီလီၤ. ပှၤကညီတၢ်အိၣ်မူန့ၣ်မ့ၢ်ဒ်န့ၣ်လီၤ. ပိာ်မုၣ်န့ၣ်မ့ၢ်ဒၣ်အပီလီၤ, ပိာ်ခွါဒီး ပိာ်ခွါဒီးမ့ၢ်ဒၣ်အနိးလီၤ. နလဲၤထီၣ်မ့ၢ်တဘၣ်န့ၣ် ထွါ ထီၣ်တဲဒၣ်လီၤ. တုၤကီလၢ ဆှီဒီးကပီၤကီဒ်သိးသိး တၢ်ကီတၢ်ခဲမ့ၢ်တအိၣ်ဘၣ်ဒ်န့ၣ် တၢ်ခါန့ၣ် နီၢ်ခုကဲးကၠီခုကဲးကၠီလၢယွဲၢ်ဒီးယွဲၢ်တအဲၣ်ဘၣ်လီၤန့ၣ်. အဃိသတးန့ၣ်န့ၣ် တလိၣ်ဃုဘၣ် တၢ်ဆၢကတီၢ်ခဲန့ၣ် အရ့ဒိၣ်တမံၤလၢပှၤကညီအဂီၢ်န့ၣ် အရ့ဒိၣ်တမံၤလၢစဲးဖိသွံၣ် ပျၢ်လိာ်သးတၢ်ကမၣ် ယီၤလိာ်ခီၣ်လီၢ် ဒီးထံၣ်ကၠိဖီတၢၣ်, ထံၣ်ကၠိပယီၤထီၣ်တၢ်လၢပဖံဘၣ်ခိၣ်လၢ ကျိလၢဝၣ်လၢပအၢၣ်လီၤသးလၢနီၢ်တယၢ်ဖီလာ်ဘျီန့ၣ်, နီၢ်တယၢ်ဒ်ပစံးတဲာ်ဒီး တၢ်လၢထံကီၢ်ဝဲ ပထံပကီၢ်ဒီး ထံကီၢ်နီၢ်တယၢ်နီၤ, ဒီကလုာ်နီၢ်တယၢ်မး, ပထံကီၢ်တအိၣ်ဒံးဘၣ်, ခီဖျိ ပတၢ်ခွဲးတၢ်ယာ်တအိၣ်ဒံးနီၤ, တၢ်တသ့မၤပျုၤန့ၢ်ပထံပကီၢ်ဒံးဘၣ်. အဃိသတးန့ၣ်ဒီး ပထံပကီၢ်ဒုးအိၣ်လံ, ဘၣ်ဆၣ်တက့ဒီး ပတသ့မၤပျုၤအီၤဒံးလၢထံကီၢ်အပတီၢ်ဒံးဘၣ်ဒီး တၢ်လၢနီၢ်တယၢ်လၢယချၢဃံဝဲန့ၣ်ဝဲထံကီၢ်နီၢ်တယၢ်, ပပှၤဒီကလုာ်အမဲာ်သၣ်မး, ပှၤဒီကလုာ်မဲာ်သၣ်. အဃိသတးန့ၣ်ဒီး ပအၢၣ်လီၤသးလၢပပှၤဒီကလုာ်အမဲာ်ညါလၢ ယမ့ၢ်မၤကမၣ်က့ၤ ယသုးမုၢ်သံၣ်ဘိ, ယထံယကီၢ်, ယပှၤကလုာ်, ယခိၣ်ယနၢ်န့ၣ်, ယမ့ၢ်မၤကမၣ်လၢကျိ ယကဘၣ်က့ၤလၢကျိ, ယမ့ၢ်မၤကမၣ်လၢဒီ ယကဘၣ်က့ၤလၢဒီ, ပစံၣ်လီၤဒီးကျိချံ စံၣ်လီၤဒီးဝၣ်သၣ် စံၣ်လီၤဒီးတၢ်စိၤစိၤလ့ၤလ့ၤဘျီန့ၣ် နီၢ်တယၢ်ဘၣ်ပစဲးလီၤတီတီလၢပဖီခိၣ် ပလဲၤဒီးပနဲမူအီၤ ပအၢၣ်လီၤသးဖဲန့ၣ်ကိးဂၤဒဲး အကတၢၢ်ဘျီန့ၣ် အပူၤကွံာ်ယတဲလံနီၤ တၢ်လၢနီၢ်တယၢ်တဘ့ၣ်န့ၣ် ပှၤယူးယီၣ်ဒီးမဲာ်ညါ, တၢ်လၢအိၣ်လၢပမဲာ်ညါန့ၣ် ပပှၤဒီကလုာ်အမဲာ်သၣ်လၢနီၢ်တယၢ်တဘ့ၣ်, ထံကီၢ် ပတဲလဲၣ် ပပှၤဒီကလုာ်မဲာ်သၣ် မဲာ်ညါဘျီန့ၣ် လီၤန့ၣ် တၢ်အိၣ်လၢပမဲာ်ညါန့ၣ် ဘၣ်မၤမလဲၣ် ပာ်သး, ပဘၣ်ပာ်သူၣ်ပာ်သးထီဘိတၢ်အိၣ်လၢပမဲာ်ညါလၢပပှၤကလုာ်န့ၣ် ပာ်သူၣ်ပာ်သးအီၤ ဝံၤလီၤန့ၣ်အိၣ်ညီ, မ့ၢ်ပာ်သူၣ်ပာ်သးန့ၣ် ဘၣ်အိၣ်အီၤ ဂၢၢ်ဂၢၢ်ဖိ အိၣ်မုာ်, လီၤပာ်နသးမုာ်မုာ်ခုၣ်ခုၣ် လၢနပှၤကလုာ်အိၣ်ဒီးနၤ တၢ်လၢနကလဲၤခါန့ၣ် တၢ်လၢအိၣ်နမဲာ်ညါန့ၣ် နပှၤကလုာ် ပာ်သူၣ်ပာ်သးအီၤ ပာ်နသးမုာ်မုာ်ခုၣ်ခုၣ်, အဝဲန့ၣ်ကဲထီၣ် နပှၤကလုာ်န့ၣ်မ့ၢ်ဝဲဒၣ်နပှၤဒီကလုာ်, ကဲထီၣ်နတၢ်ဂံၢ်တၢ်ဘါ, ကဲထီၣ်နတၢ်ကဟုကယာ်, ကဲထီၣ် မ့မ့ၢ်သ့ၣ်တထူၣ်ဒီး ကဲထီၣ်နဂံၢ်, ဒီးလၢနကဘၣ်ဒိးထီၣ်သးထီၣ်အဂီၢ်, ဒ်န့ၣ်ဟီတမ့ၢ် တၢ်မၤကီမဲာ်ညါ, မ့ၢ်ကမဲာ်ညါ ပာ်သး အိၣ်ညီအိၣ်မုာ် ဘျီန့ၣ် မၤတထံၣ်လီၤန့ၣ် တၢ်အိၣ်လၢမဲာ်ညါန့ၣ်မ့ၢ် တၢ်တထံၣ်လၢတၢ်အိၣ်လၢတၢ်မဲာ်ညါနီတမံၤဘၣ် လီၤန့ၣ် ယၤခဲလၢာ်နၤနီတကဲး နမ့ၢ်ဘူၣ်ယၤယဘူၣ်နၤ နမ့ၢ်မၤယမၤ နမ့ၢ်ဖုလီၤယဖုလီၤ နမ့ၢ်ဖုထီၣ်ယဖုထီၣ် အန့ၣ်ဘျီန့ၣ် နကလဲၤကြၢးဒီးနတၢ်ဆိၣ်ဂ့ၤဖျၢၣ် နဟဲန့ၣ်တဲ ကညီမိၢ်ဖိကဒိးစိ ကဒိးစိလၢယွၤဒိၣ်အဃိ တၢ်လၢကစၢ်ယွၤန့ၣ် နကဒိးစိအဂီၢ်န့ၣ် နကဘၣ်သ့ၣ်ညါဒီး နမ့ၢ်ဒိးစိယွၤဒိၣ်ကျဲန့ၣ် ထီဘိယတဲန့ၣ် မ့ၢ်ဒိးစိယွၤဒိၣ်အကျဲ မုၢ်မဲပူၤဃဲဘၣ်ထံၣ်ထွဲ နမ့ၢ်တထံၣ်ထွဲတမုၢ်မဲပူၤဃဲလဲၤဒိးစိကျဲဖဲလဲၣ်ဘိလဲၣ် အဃိသတးတၢ်ဆၢကတီၢ်ခဲန့ၣ် တဲ ဒီပုၢ်ဒီဝဲၢ်တဂၤလၢ်လၢ် ဘၣ်ဃးလၢတၢ်ဟံးဖိထီမါအဂ့ၢ်န့ၣ် လိဝဲလိာ်တဲတဂ့ၤ နီၢ်ကစၢ်တၢ် အကစၢ်ဘူၣ်ကစၢ်ကးလီၤတၢ်ဂၤန့ၣ် ယမ့ၢ်မၤယဂီၢ်လီၤ ပှၤဂၤမ့ၢ်မၤပှၤဂၤဂီၢ်လီၤ နာ်က့အရ့ဒိၣ်လၢကညီဖိအံၤကဘၣ်စၢဖှိၣ်သွံၣ် ကညီဖိအံၤကဘၣ်သ့ၣ်ညါအဘူၣ်အတီၢ် ကညီဖိအံၤကဘၣ်သ့ၣ်ညါဝဲဒၣ် တၢ်လၢအမၤဝဲဒ်သိး ပထံပကီၢ်အဂီၢ် ပလီၢ်လၢခီၣ်ထံးထံကီၢ် တၢ်ဆၢကတီၢ်ခဲတမ့ၢ်လၢၤ ကလုာ်ဂၤ ဟံးအခီၣ်တဃာ် ဒ်သိးပစံးတ့ၢ်အသိး ကချ့ၣ်မ့ၢ်ဂ့ၤ ကရံၣ်နံၣ်မ့ၢ်ဂ့ၤ SSA မ့ၢ်ဂ့ၤ ဒီး ရၢၢ်ခၢၣ်မ့ၢ်ဂ့ၤ ပှၤကျါန့ၣ်ဟံးအခီၣ်တဃာ်မတၤ ဟံးအခီၣ်တဃာ်လၢအထံဖိကီၢ်ဖိ ဒီးအသုးမုၢ်သံၣ်ဘိ ပဝဲပှၤကညီဟီလဲၣ် ပလဲၤဟံးအခီၣ်တဃာ်လၢပဒုၣ်ပဒါ ပလဲၤနာ်အီၤလၢပဒုၣ်ပဒါ ပထံဖိကီၢ်ဖိဟီန့ၣ် ပတပာ်ဂံၢ်ပာ်ဘါအီၤ ပတဆိကမိၣ်ဒိၣ်အီၤ ပဆိကမိၣ်ဒိၣ်လၢ ပှၤဂၤနာ်က့န့ၣ် တၢ်လၢပအိၣ်လၢအပူၤန့ၣ် ပှၤသးပှၢ်တဲ တသ့ဒၣ်လၢနဃၣ်မ့ၢ် မ့ၢ်နၢကိၣ်န့ၣ်အီၣ်လၢာ်က့ၤအီၤ အနီၢ်နီၢ်တၢ်နီၢ်တၢ်မၤသးခဲလၢာ်န့ၣ် ပတဲ နီၢ်ဝဲလၢမ့ၢ်လၢပှၤအထံး မ့ၢ်စံးတၢ်ဝံၤဒီးတၢ်ဝံၤ တၢ်လၢနကဲထီၣ်မိၢ်ကဲပၢ် ကဲထီၣ်ပၢ်န့ၣ် အရ့ဒိၣ်ကတၢၢ်လၢမိၢ်ပၢ်လီၤ. တၢ်ဂဲၤထံဂဲၤကီၢ်န့ၣ် အဓိကလၢခိၣ်နၢ်လၢတၢ်ပၢထံအီၣ်ကီၢ်လၢအခိၣ်သ့ၣ်လီၤ. နမၤတဘၣ်ဘျီဒ်န့ၣ် ထံဃာ်ပှၤသးပှၢ်တဲဒၣ် ပှၤဟးဂီၤန့ၣ် တလံာ်ဒီဒၢးလီၤ. ကီၢ်ဟးဂီၤန့ၣ် တလံာ်ဒီဟံၣ်လီၤ. ပှၤကတီၤကီၢ်တသ့န့ၣ် ဟးဂီၤကီၢ်တလံာ်ဒီသဝီလီၤ. ပှၤသးပှၢ်တဲအီၣ်ကီၢ်န့ၣ် ကတီၤကီၢ်မ့ၢ်ဂ့ၤ ကီၢ်မ့ၢ်ဟးဂီၤန့ၣ် ဘှဲၣ်ဆါက့ၤ ပှၤဟးဂီၤန့ၣ် တလံာ်ဒၢးတဖျၢၣ်လီၤ. ကီၢ်ဟးဂီၤန့ၣ် တလံာ် ပှၤကတီၤကီၢ်ဟးဂီၤန့ၣ် ဟးဂီၤဒီသဝီလီၤ. အဃိသတးတၢ်ဆၢကတီၢ်ခဲအံၤ အကမၣ်လၢပှၤကတီၤကီၢ်, တမ့ၢ်အမၣ်လၢပှၤလၢၤဘၣ်တၢ်ဝဲန့ၣ် အဃိသတးန့ၣ် လိၣ်လၢအခိၣ်သ့ၣ်လီၤ. လိၣ်နီတမံၤဘၣ်. ခဲအံၤန့ၣ် နကွၢ်ခိၣ်သ့ၣ်န့ၣ် မ့ၢ်ထိၣ်ဃူထိၣ်ဖိးန့ၣ် တဃူလီၤ. တဃူအဃိန့ၣ် ထံဖိကီၢ်ဖိနာ်က့န့ၣ် အီၣ်အါ အီၣ်အါ အီၣ်အါန့ၣ် လၢတၢ်ဖးလီၤခီဆှၢထီၣ်တၢ်ကစီၣ် လၢထံလီၢ်ကီၢ်ပူၤဝဲတဲတဘူၣ်ဆၢန့ၣ် ဟးဆှၢထီၣ်လိာ်ခူသူၣ်န့ၢ်အသးဒ်သိးလၢပှၤန့ၣ် ပှၤဆှၢန့ၢ်ပှၤအိၣ်ဒီဒူၣ် မ်ပတတဲကီၢ်ထံၣ် ပတဖးဖျါထီၣ်ကီၢ်ထံၣ်ဘၣ်. ပမ့ၢ်ဖးဖျါထီၣ်ဒီးတနီၤကျါဒၣ် အဆှၢကလုာ် ပဆှၢကလုာ်တအဲၣ်ဝဲ ပပာ်လီၤ social media တအဲၣ်ဝဲဒီး ဒီးမ့ၢ်ကီးပပာ်တၢ်ဘံၣ်တၢ်ဘၢလၢအဂီၢ်က့ၤ ဒီးပဘၣ်ကွၢ်တၢ်လၢအဂီၢ်က့ၤ အဝဲတဲဒၣ် အပူၤကွံာ်ယတဲဘျီလံ ပှၤလၢသုးက့ယဲၢ်ပှၤလီၤ. အန့ၣ်မ့ၢ်ပှၤတဂၤအိၣ်ဒီးမူဒီးဒါက့ၤ အတဲဝဲသုဝဲအိၣ်လၢကီၢ်ချၢန့ၣ် ထွၣ်ဟူးမ့ၢ်ဆူၣ်ဟီ တဲမ့ၢ်ဆူၣ်ဟီ သးဝဲသးမ့ၢ်အိၣ်ဖဲအံၤန့ၣ် သးပှၢ်ကဘၣ်အိၣ်ကးသးလၢအကထိမး တၢ်တဲဒ်သိးသုတဲန့ၣ် သးတဲဘူးလီၤ. နကနၣ်လၢခိၣ်နၢ်တဂၤတၢ်တဲဘျီဒီး ဒ်လဲၣ်ခီလီၤ. ဒီးသးမၤတၢ်လၢထံကီၢ်ပှၤကလုာ်ဂီၢ် ထံဖိကီၢ်ဖိတဲတၢ်လၢ ကဘၣ်တဲတၢ်မ့ၢ်တၢ်တီတဲတဘူၣ် ပှၤကဘၣ်အိၣ်ကးလၢအကထိဘျီ ဒ်န့ၣ်အသိးလီၤ. တဟါအံၤန့ၣ် တံသုးက့ယဲၢ်ဒီးတဲကလီၤ. နီၣ်ဂံၢ်တၢ ဘၣ်ဃးလၢတၢ်ဟံးဖိထီမါန့ၣ် တၢ်လဲၤကံၣ်လဲၤကူလီၤတဘၣ်ဃးဒီးပှၤဘၣ်. တမ့ၢ်ပတၢ်ဝံတလိၣ်ဃ့ဝံဘၣ်. တခါ တၢ်ခါန့ၣ်န့ၣ် ပှၤကအိၣ်ကိးဂၤဒဲး ပဒီပုၢ်ဒီဝဲၢ်လၢဘိဒါမ့ၢ် ပဒီပုၢ်ဒီဝဲၢ်လၢတၢ်ဘူၣ်တၢ်ဘါဖဲလဲၣ်န့ၣ် တၢ်ခါန့ၣ် အတၢ်စူၢ်တၢ်နာ်တဲဒုးန့ၢ်အီၤကိးခါဒဲးလံ. မ့ၢ်တဘၣ်မၤအလဲၣ် မ့ၢ်တလိၣ်မ့ၢ်တခီန့ၣ် တဘၣ်ဃးဒီးပှၤဘၣ်. တဘၣ်ဃးဒီးပှၤဘၣ်. နီၢ်ကစၢ်ဒၣ်ဝဲ နီၢ်ကစၢ်ဃုဝံဒီးဝံဒၣ်ဝဲလီၤ. တလိၣ်ဘၣ်တဲဘၣ်. တၢ်လၢပဘၣ်တဲတခါန့ၣ် အရ့ဒိၣ်လၢကညီဖိစၢဖှိၣ်သုးဘၣ်လံ ဆၢကတီၢ်ဘၣ်လံ အိၣ်ဒီးတၢ်ဒူၣ်တၢ်ဆၢလၢတၢ်ပူၤဒီးတၢ်ချၢတဂ့ၤ. ဒီးသုးမုၢ်ဒိၣ်တဖုဂ့ၤတဖုဂ့ၤန့ၣ် တၢ်လၢမၤတခါန့ၣ် လၢလဲၤလၢတၢ်မ့ၢ်တၢ်တီကျဲန့ၣ်ဒီး နဒိးကဆီလံတလိၣ်ပျံၤထွံၣ်အံၤနီၤလၢၤဘၣ်. နမ့ၢ်လဲၤလၢတၢ်မ့ၢ်တၢ်တီကျဲန့ၣ် နထံဖိကီၢ်ဖိ အိၣ်လၢနလီၢ်ခံ 100% လီၤ. တၢ်လၢဝဲပလိၣ်ဘၣ်ခဲဆၢကတီၢ်ခဲန့ၣ် ပလိၣ်ဘၣ်လၢ ပပှၤကလုာ်ကလဲၤဆူတၢ်မၤနၢၤကျဲလီၤ. ဆၢကတီၢ်တအိၣ်လၢၤဘၣ်. ပမ့ၢ်က့ၤကွၢ်ဆၢကတီၢ်ခဲန့ၣ် တၢ်ဃူတၢ်ဖိးဒီးဖးစှၤ ပခိၣ်ပနၢ်နာ်က့လိၤ, ဝဲပတဲလိၤလိၤလီၤ လိၤ, ပခိၣ်ပနၢ်လိၤ ထံဖိကီၢ်ဖိတနီၤနာ်က့လိၤ တနီၤကျါဒီး ထံဖိကီၢ်ဖိဒီးတၢ်နံၣ်အါလါဘျီတူၢ်ဘၣ်လီၤဒီး ယါလီၤ ယါဂၤမံၤဂၤမံၤလီၤ. နာ်က့န့ၣ် အရ့ဒိၣ်ဆၢကတီၢ်ခဲန့ၣ် ပမ့ၢ်မၤပံာ်က့ၤတၢ်လၢအခုၣ် ပမ့ၢ်မၤဘှံးမၤဘှီးဒီးန့ၣ် ကဘၣ်မ့ၢ်ခိၣ်နၢ်လီၤ ကဘၣ်မ့ၢ်ခိၣ်နၢ်လီၤ. ခိၣ်နၢ်မ့ၢ်မၤဘှံးက့ၤဒီး ယဆိကမိၣ်ထံဖိကီၢ်ဖိန့ၣ်က့န့ၣ် အလီၢ်တအိၣ်လၢၤလၢတဲလၢ social media အါအါဂီၢ်ဂီၢ်လၢၤဘၣ်. မ့ၢ်ထံၣ်ဝဲလၢသုးမုၢ်ဒိၣ်ကိးဖုဒဲး လဲၤသကိးမၤသကိး သုတအိၣ်ဒီးတၢ်ဒူၣ်တၢ်ဆါ သုးက့လွံၢ်ဂ့ၤ သုးက့ယဲၢ် သုးက့ဃုဂ့ၤ, ဒီး KTLA ဂ့ၤမ့ၢ်ဂ့ၤ, လၢကမ့ၢ်ကရၢတဖုဂ့ၤတဖု မ့ၢ်အိၣ်ဒီးခံဖုဂ့ၤသၢဖုဂ့ၤ, မ့ၢ်လဲၤလၢတၢ်တီခိၣ်ရိၣ်မဲတခါဃီ တၢ်မုၢ်လၢ်ကွၢ်စိတခါလၢမၤန့ၢ်က့ၤထံမၤန့ၢ်က့ၤကီၢ် မၤန့ၢ်တၢ်ခွဲးတၢ်ယာ် ဆိကမိၣ်ထံဖိကီၢ်ဖိသီၣ်ဝဲအလီၢ်တအိၣ်ဘၣ်. တၢ်ခဲဒၣ်အလဲၤဂၤကျိၤဂၤကျိၤအဃိန့ၣ် ထံဖိကီၢ်ဖိသီၣ်လီၤ. တၢ်တကျိၤဒီးသးတၢ်ဘၣ်က့ၤ န့ၣ်တကျိၤဒီးသးတၢ်ဘၣ်က့ၤ, န့ၣ်တဖုဒီးသးတၢ်ဘၣ်က့ၤ တဖုဒီးကလုာ်ဂီၢ်က့ၤ ခံဖုဒီးကလုာ်ဂီၢ်က့ၤ, နကနၣ်လၢ KNU ဘၣ်ဒီးထံဖိကီၢ်ဖိကိးတမံၤ နလဲၤလၢ PC ဘၣ်ဒီးထံဖိကီၢ်ဖိကိးမံၤ လဲၤလၢ BGF ထံဖိကီၢ်ဖိကိးတမံၤ နလဲၤလၢ DKBA ကိးမံၤ နလဲၤဂၤလၢ အန့ၣ် KTLA အသီၣ်ဂၤတမံၤ သီၣ်ဂၤမံၤဂၤမံၤဒီး တၢ် နကမၤန့ၢ်ထံမၤန့ၢ်ကီၢ်ဒီး နခွဲးပသံသးအဒ့ပှဲၤန့ၣ် အလီၤဆှံလီၤလုၢ်ပသံပှဲၤပှဲၤန့ၣ်ဘျီ, ဒီးပမ့ၢ်တဲလၢဖုဘိၣ်မံၤအစိၤလၢပျၢၤလံဒီး ပတဲကီးလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီး စိၤလဲၤထီၣ်လဲၤထီတအိၣ်ဘၣ်, ဒီးတၢ်စုတၢ်ဝဲၤနာ်က့ဒီးဆှါဒံးဒီး တၢ်လဲၤထီၣ်လဲၤထီတၢ်သ့တၢ်ဘၣ်ဒီး အပတီၢ်တထီၣ်ဘးဒ်သိး ခဲအံၤဘၣ်သဲးဒီး ခဲဘျီအပတီၢ်ဒ့ထီၣ်ဘးလီၤဒီး ဒ့လီၤဝီၤဝံၤ ဒ့ထီၣ်ဘး ဒ့လီၤဝီၤဝံၤ ဒ့ထီၣ်ဘးဒီး ဒ့နးထီၣ်ဘျီ အတမ့ၢ်လၢအလီၢ်ဒီး မ့ၢ်တဲလၢဖုဘိၣ်မံၤအပၢတၢ်လၢပျၢၤဒီး အတၢ်ကူၣ်ဘၣ်ကူၣ်သ့တအိၣ်နာ်က့ ယတဲလၢညါ ထံမူခံအတၢ်ဒုးန့ၣ် ကျိချံဝၣ်သၣ်ဖးညါလၢပှၤဆှၢထီၣ်နကီၢ်ဘူၣ်ဘၣ်, ခဲဘျီသုးဖိသံၣ်ဖိဒၣ်လဲၤတၢ်မဲာ်ညါ သုးက့တၢ သုးက့လွံၢ် သုးက့ယဲၢ်တၢ် တၢ်တလၢတၢ်ပှဲၤဒီးတအိၣ်လၢၤနီတမံၤနီတဖုနီတလိၣ်လၢၤ, လၢကခးအီၤ ပှၤဟဲတဘျီပှၤခးကီးနၤ တၢ်လၢအကဆံလၢအကယၤ နဲနမၤတကလီ နကဘၣ်ခးဆူၣ်တၢ်လီၤ တၢ်ကျိတနီၤနီၤ ပထံၣ်ဘၣ်က့ၤလၢအခးက့ၤလၢ HK လၢပျၢၤ ကျါခးဆဲးထူ ခးဆဲးထူက့ၤဝဲဒၣ် ဒီးနမ့ၢ်က့ၤကွၢ်က့ၤ ကရံၣ်နံၣ် ကဆ့ၣ်ရၢၢ်ခၢၣ်သ့ၣ်တဖၣ် အကျိဖးညါဒၣ်ယူၤလီၤတၢ်ခးတလဲၣ်ထါထါဒီး ပဝဲပှၤကညီကျါဒၣ်မၤဝဲတထံၣ် ခးလၢ ဒ်သိးလၢ ပှၤသးပှၢ်တဲအီၣ်လၢဂီၤဒီးယၢၤဘၣ်လၢဟါ အီၣ်လၢယဟါ ယၢၤဘၣ်လၢဂီၤဒီး ပှၤသုးဖိသံၣ်ဖိဒီးတၢ်တလၢတလိၣ်အီၤ, ဒီးတၢ်တဲဝဲဒၣ်လၢပှၤဟဲကဲသုးဒိၣ် ပှၤကဲသုးဒၣ်အအိၣ်ဝဲဒီးတၢ် ပှၤတနီၤနီၤကကဲသုးတၢ်ဒီး ကဒဲကဒဲတဘၣ်ခးလိာ်သး ကဒဲဒဲဘၣ်သးဟ့လိာ်သးလၢပှၤတနီၤကျါထံဖိကီၢ်ဖိနာ်က့လၢအသးဆးကျါန့ၣ် အမၤဃုာ်မုာ်ဘၣ် တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ်လီၤ. လိၣ်လၢအခိၣ်သ့ၣ်လီၤ. ခိၣ်သ့ၣ်တဂ့ၤဘၣ်အဃိန့ၣ် အကၠီၣ်ခံန့ၣ်ကကန့ၣ်လီၤ. အဃိသတးန့ၣ် တၢ်ခဲလၢာ်ခဲဆ့န့ၣ် ဘၣ်ဘှီဘၣ်က့ၤတၢ်လၢအခိၣ်သ့ၣ်, မ့ၢ်အဲၣ်ဒိးတၢ်ဘှံးတၢ်ဘှီၣ် မ့ၢ်အဲၣ်ဒိးတၢ်လဲၤထီၣ်လဲၤထီန့ၣ် ဘှီဘၣ်က့ၤတၢ်ခိၣ်သ့ၣ်, တၢ်ခိၣ်သ့ၣ်မ့ၢ်ခဲလၢာ်ခဲဆ့မ့ၢ်ဘၣ်လိာ်ဖီဒ့န့ၣ် သုးမုၢ်ဒိၣ်ဖဲလဲၣ်ဖုဂ့ၤ ဖဲလဲၣ်ဖုန့ၣ် မ့ၢ်ပိာ်လိာ်ခံန့ၣ် လဲၤတကိးပြဲးပြဲးပြဲး မတၤတဂၤမးတဲတအိၣ်ဘၣ်. KTLA ပိာ်လိာ်ခံ PCR ဒီးပိာ်လိာ်ခံ DKBA ဒီးပိာ်လိာ်ခံ KNLA KNDO ဂဲၤကီၢ်ဂဲၤသးပိာ်လိာ်ခံ လဲၤကွၢ်ပြဲးပြဲး ဘဲးတစ့မ့ၢ်တလီၤဆီလိာ်နာ်က့သးဒၣ် ဘဲးတစ့မ့ၢ်လီၤဆီနာ်က့ဒၣ် တၢ်ပညိၣ်တၢ်ကွၢ်စိမ့ၢ်တမံၤဃီလၢ မၤန့ၢ်ထံကီၢ်လီၤဒီး မၤန့ၢ်တၢ်သဘျ့လီၤဒီး ထံကီၢ်တဘ့ၣ်ဒၣ်သုအိၣ် အပူၤကွံာ်ယတဲလၢသုအိၣ်အကလုာ်ကလုာ်ဒီး ထံသုးခိသုးကလံၤသုး ဒ်သိးထံကီၢ်လၢအပူၤဒၣ်အိၣ်မျိုးမျိုး ဆၣ်ဖိကီၢ်ဖိနာ်က့သုအိၣ်က့ၤ သုးပှၤဝၣ်ပှၤနာ်က့သုအိၣ်က့ၤ ဒီးတၢ်ပၢၢ်ထံအီၣ်ကီၢ်လၢအိၣ်လၢခူလၢဝ့ၢ်ဒီးသုတဖုက့ၤ ဒီးသုဒၣ်အိၣ်အဖုဖုဒီး နဲဒၣ်က့ ဘဲးတစ့မ့ၢ်လီၤဆီနာ်က့တဖုဖု မုၢ်တနံၤထံကီၢ်မ့ၢ်အိၣ် တၢ်ဂၢၢ်တၢ်ကျၢၤမ့ၢ်အိၣ်ဘျီဒီး မၤန့ၢ်တၢ်သဘျ့ တၢ်မုာ်တၢ်ခုၣ်မ့ၢ်အိၣ်ဒီး KTLA အဝဲန့ၣ် နဲနကဲသုးတဖုအံၤ PC နဲနကဲသုးတဖုအံၤ DKBA နဲကဲသုးတဖုအံၤ သုးထံဆဲးကီၢ်ဆဲးသုဧါ, သုးလၢပီၣ်လဲၣ်သုဧါ, သုးလၢကလံၤသုဧါ, သုးလၢခိသုဧါ, ပာ်လီၤတဖုတဖုဖုဒီး တမ့ၢ်ဒီး တဖုဖုဒီး ယၤလီၤ နၤနီတကဲဘၣ် ယၤခဲလၢာ်နၤနီတကဲ, ဟ့ DKBA န့ၣ် အဝဲန့ၣ် တၢ်လၢ DKBA န့ၣ် ကၠၢ်ဖဲ, KTLA န့ၣ် ကၠၢ်ဖဲ, PA န့ၣ် ကၠၢ်ဖဲ, PC န့ၣ် ကၠၢ်ဖဲ, ပဝဲပတၢ်ဘၣ် KNU စၢဖှိၣ်ကရၢ ဒီးနစၢဖှိၣ်ကရၢဃါတၢ် အိၣ်က့ၤအက့ၤသးလီၤ နစၢဖှိၣ်ဂ့ၤတၢ်မလီၤ. ပမ့ၢ်တဲဒ်န့ၣ်ဒီးတူၢ်လိာ်တသ့က့ၤဘၣ်. ကတဲအီၤလၢပဟးတဲနၤကၠိတၢ်, နာ်က့န့ၣ် အရ့ဒိၣ်ဖဲန့ၣ် ပမၤဒ်လဲၣ်ဒ်လဲၣ်, ကီၢ်ချ့တရ့ဆီမံၤဘၣ်တ့ၢ်နဂဲၤပျုၤနလီၢ်တလ့, တၢ်တခါနမၤဖဲလဲၣ်နမၤန့ၣ် မ့ၢ်တသ့ၣ်ညါအကျိၤအကျဲန့ၣ် ကွၢ်လၢမၤပံာ်, လီၤတကၠိဘၣ်မၤ လီၤခံကၠိဘၣ်မၤ လီၤသၢကၠိဘၣ်မၤလီၤ. နလၢတၢ်မၤတခါနကဘၣ်သ့ၣ်ညါအကျိၤအကျဲ လီၤတံၢ်လီၤဆဲးမး အန့ၣ်နကမၤနကတုၤဖီတၢၣ် ပမ့ၢ်တဲဒီးပှၤတနီၤတီတဲ ပှၤသံဒီဒူၣ်လံ, ဒီးမ့ၢ်ဧါသံဒီဒူၣ်ဝဲ ဒုးဒၣ်သံဒီဒူၣ်ဝဲ, တၢ်ဒၣ် ပှၤသးပှၢ်တဲဂူၢ်ဃိတသ့ဒၣ်ဒီး လၢာ်သွါဒီး ပိာ်ဃဲးတသ့လၢာ်ထါဒီး လၢပှၤကညီရူၤရူၤ တၢ်လဲၤထီၣ်လဲၤထီတအိၣ်နီတမံၤ, လီၤတနံၣ်နံၣ်အဒ်န့ၣ် လီၤခံနံၣ်နံၣ်အဒ်န့ၣ် လီၤသၢနံၣ်နံၣ်အဒ်န့ၣ်, တၢ်ခုၣ်တၢ်မုာ်ဝဲတအိၣ်ဝဲနီတဘျီ အကတၢၢ်တအိၣ်နီတဘျီ သုမ့ၢ်တကတၢၢ်ဘၣ်ခီကွၢ်လၢအကတၢၢ်, ပှၤကမၤကတၢၢ်န့ၣ် ကတီၤဃာ်သးပံသးန့ၣ်ခီကွၢ်, သုတၢ်ဃူတၢ်ဖိးမ့ၢ်တအိၣ်န့ၣ်, ဂဲၤနာ်က့သုကီၢ်လဲၤပျံၤအါဝဲကီၤလၤအီၣ်နံၤလီၤ ခီကွၢ်, တဲဒ်လဲၣ်တဲတဲန့ၣ် တၢ်လၢအဝဲန့ၣ်တလွဲဘၣ် ယတဲနၤ ကျိာ်ဝါလီၤတလံၤလၢပူၤဖီလံ ကျိာ်ဝါညၣ်ဝါအီၤကၠီခံလီၤ. သုစံၣ်လၢယကဲလၢဝၣ်ကဲန့ၣ်န့ၣ် ဖီကွီၤသုဒံးဘၣ်ပျၢ်လဲၣ်. အန့ၣ်ပှၤသးပှၢ်တဲဝဲလီၤ. တမ့ၢ်ယတဲဘၣ်နီၤ. တၢ်ရ့ဒိၣ်န့ၣ်စၢဖှိၣ်က့ၤသွံၣ်, တၢ်ရ့ဒိၣ်န့ၣ်စၢဖှိၣ်က့ၤသွံၣ်, တမ့ၢ်လၢသုဖဲစ့ဝါကၠါန့ၣ်, ဘိၣ်စးလိကၠါန့ၣ်, ဖုချၢၣ်ကၠါန့ၣ်, စနဒါကၠါန့ၣ်, ဖုဘီကၠါန့ၣ်, တီနံကၠါန့ၣ်, အဲၣ်နၤကၠါန့ၣ်, မၤကၠါန့ၣ်န့ၣ်, မၤကၠါန့ၣ်န့ၣ်, မ့ၢ်အီၤလဲၤခါက့ၤဒီး အန့ၣ်မးယပှၤ, အန့ၣ်မးယပှၤ, ပှၤတဂၤအံၤကဘၣ်ဟဲကူယခံခဲကဲ, မ့ၢ်အီၤလဲၤခါစုထဲထဲလဲၣ်တနၤ. တၢ်ရ့ဒိၣ်ပှၤကညီဖိ, သုကဖှူသုနီၢ်ဆံးလဲၣ်, သုကမံဆံးယံာ်လဲၣ်, ဒီးသုကသးဆးဆံးယံာ်လဲၣ်, သုကမၤလၢာ်သုကၠိ, သုကမၤလၢာ်ပှၤဖိမုၣ်ဖိခွါအကၠိပှ့ၤကယၤလဲၣ်. ပှၤသုးဖိသံၣ်ဖိတနီၤက့ဒုးတၢ်ဒီးဒုးလီၤ, ပှၤတဲလဲၤဒီးလဲၤလီၤ, လဲၤဒီးသံလီၤ. တၢ်တလၢတလိၣ်နာ်က့ဘၣ်သံလီၤ. နာ်က့န့ၣ် အတကွၢ်ထံတၢ်ယဲ, သုနာ်က့ဒီးအရ့ဒိၣ်ယံလီၤ. တၢ်မ့ၢ်တဘၣ်န့ၣ် သုဘၣ်ဆၢထၢၣ်မံဃုယံၤ, သုကဲထီၣ်သံး, သုတၢ်စုကဝဲၤလၢသုကၠိလဲၣ်, ခိၣ်နၢ်မ့ၢ်တဂ့ၤန့ၣ်လိၣ်ဘၣ်ထီၣ်ခးအလီၢ်တအိၣ်ဒီး ထံဖိကီၢ်ဖိတဘၣ်န့ၣ် ပှၤဖီၣ်တၢ်စုကဝဲၤဘှီဘၣ်သ့, ပှၤဖီၣ်တၢ်စုကဝဲၤကမၣ်န့ၣ် ထံဖိကီၢ်ဖိဘှီဘၣ်တန့ၢ်ဘၣ်. ထံဖိကီၢ်ဖိဘှီဘၣ် ထံဖိကီၢ်ဖိအကီၢ်ထီၣ်တဲာ် ကၠီၤဒါဖိလၢညါဘှီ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 အကတၢၢ်န့ၣ် ကၠီၤဒါဖိဘၣ်သံ, ခီဖျိအဘှီဘၣ်ပှၤဖီၣ်တၢ်စုကဝဲၤဖိအဃိန့ၣ် ကွၢ်ဝဲတလိၣ်ဘၣ်ဘှီဘၣ်ဝဲ, ပှၤအိၣ်လၢတၢ်လီၢ်ခံဆၢထၢၣ်န့ၣ်အတၢ်ကစီၣ်, အဝဲဒၣ်ဒွးလီၤကမ့ၢ်ကမျၢၢ်ဒီးတဲဝဲတုၤလၢဆၢကတီၢ်ခဲလီၤ, အတဲသးမ့ၢ်သံဒၣ်န့ၣ် သးကလုၢ်ကအိၣ်ဒီးဒံး, အဃိန့ၣ် ကၠီၤဒါဖိနာ်က့န့ၣ် တဲဒၣ်ပှၤတီပှၤလိၤအကလုၢ် သံဒၣ်လဲာ်အကလုၢ်သီၣ်လီၤ, အကလုၢ်တဟါမၢ်ဘၣ်. အဃိသတးကၠီၤဒါဖိန့ၣ် တဲဘၣ်မနုၤလဲၣ် ထံဖိကီၢ်ဖိဟံးထီၣ်ဒၣ်တၢ်ကစီၣ်လၢအပူၤကွံာ်န့ၣ် ဖဲကၠီၤဒါဖိတဲအစိၤန့ၣ် နမ့ၢ်က့ၤကွၢ်လၢ BGF သ့ၣ်မတၤလဲၣ် ဟးဃိလီၤပှၤဒဲးပှၤလီၢ် ဟးမၤက့ၤကျဲလၢပှၤဟံၣ်ခီၣ်ထံး ဟးဃိလီၤပှၤဟံၣ်ပှၤဃီ, ထံဖိကီၢ်ဖိတိၢ်တနံၤဆၢထီၣ် ကၠီၤဒါဖိခီတဲ တဲဘျီန့ၣ်အကတၢၢ်လဲၣ် ပှၤမၤသံကၠီၤဒါဖိလီၤ. တၢ်လၢပှၤဖီၣ်တၢ်စုကဝဲၤန့ၣ် ထံဖိကီၢ်ဖိဘှီတသ့ဘၣ်, ထံဖိကီၢ်ဖိဘှီ ထံဖိကီၢ်ဖိထီၣ်တဲာ်လီၤ. မ့ၢ်လၢထံဖိကီၢ်ဖိအကမၣ်န့ၣ် ပခိၣ်ပနၢ်ဘှီဘၣ်အသ့, ဘၣ်မနုၤလဲၣ် ခိၣ်နၢ်န့ၣ်အိၣ်ဒီးတၢ်စိတၢ်ကမီၤလၢထံဖိကီၢ်ဖိအဖီခိၣ်, ထံဖိကီၢ်ဖိန့ၣ်တအိၣ်ဒီးတၢ်စိကမီၤလၢ ပှၤဖီၣ်တၢ်စုကဝဲၤအဖီခိၣ်ဘၣ်အဃိန့ၣ် ထံဖိကီၢ်ဖိန့ၣ် မ့ၢ်တဲန့ၣ်အိၣ်လၢထံဖိကီၢ်ဖိဘၣ်သံလီၤ. အဃိသတးပဝဲခဲအံၤပကွၢ်လီၤ. မ့ၢ်တဘၣ်ပတအိၣ်ဃူနီဖုဘၣ်, KTLA မ့ၢ်ကမၣ်ဒီးပတဲလၢကမၣ်လီၤ. KNU မ့ၢ်ကမၣ်ပတဲကမၣ်လီၤ. နာ်က့နမ့ၢ်က့ၤကွၢ်ခဲအံၤန့ၣ် အရ့ဒိၣ်လၢတၢ်ခိၣ်သ့ၣ်ဟဲ, တၢ်ခိၣ်သ့ၣ်လိၣ်ဝဲ. အဃိသတး ပသ့ၣ်နီၣ်လၢဖုဘီ သုးခိၣ်ဘီကၠီၣ်ဟဲလၢညါတဲဝဲလဲၣ်, ပအီၣ်လူၢ်မုၢ်န့ၣ် ပအီၣ်လူၢ်န့ၣ် ပဘၣ်ဃဲၤလူၢ်မုၢ်, ပအီၣ်ဒ်န့ၣ် ပဘၣ်ဃဲၤဒ်မုၢ်, ပအီၣ်ဘှးန့ၣ် ပဘၣ်ဃဲၤဘှးအထံးလီၤ. ခဲအံၤအိၣ်ဖဲလဲၣ်, တၢ်တဲသ့ၣ်တဖၣ်အံၤန့ၣ် ပှၤဂုၤဃိတသ့န့ၣ်လဲၤသွါ, ပှၤပိာ်ဃဲးတသ့န့ၣ်လဲၤထး, အိၣ်ဖဲလဲၣ်တၢ်ခါအံၤ, ပှၤမှံလၢပျၢၤမၤဒ်အံၤ, ပပှၤလၢပျၢၤမၤ ဒ်အံၤအီၤယၤ, လီၤတကၠိပၢၤမၤဒ်အံၤ, လီၤခံကၠိပၢၤမၤ ဒ်အံၤအီၤယၤ, လီၤတကၠိဒီးကဘၣ်သံ, လီၤခံကၠိကဘၣ် သံအီၤယၤ, ကုၢ်ထီၣ်တကၠိပၢၤဘၣ်ဒုး, လီၤခံကၠိကၠိပၢၤဘၣ်ဒုးဝဲ, လီၤသၢကၠိကၠိဘၣ်ဒုးအီၤယၤ. အဝဲပှၤကညီမီထူၣ် မၤကၢ်လီၤ, ဘူၣ်တီၢ်ဟဲဒၣ်ဝဲသးလီၤ, ဆၣ်ဖိဃဲမံတသ့ဒီးမံလၢအ့ၣ်ခိၣ်လီၤ, မံသကိးကၢ်အံၤ ဒ်သကိးကၢ်အံၤ, လီၤတကၠိဒုး လီၤခံကၠိဒုး, လီၤတဖုဒီးဆဲးကဖိဒီးသး လီၤခံဖုဒီးဆဲးကဖိဒီးသး, ထံဖိကီၢ်ဖိန့ၣ် ကဘၣ်မိၣ်ထိၣ်ဒီယုၢ်လီၤ, အဘူးတၢၢ်သုးက့လွံၢ်ပူၤန့ၣ် ခဲပကွၢ်လၢတၢ်ကစီၣ်န့ၣ် နဖိလ့သ့ၣ် နလါထီၣ်သ့ၣ် မတၤမနုၤမနုၤသ့ၣ်, ဒီးပမ့ၢ်က့ၤကွၢ်ဟီန့ၣ်ဒီး ပဖုကွဲၤထူဝ့သ့ၣ် မၤထီၣ်ခီပနံၣ်လၢသုးက့လွံၢ်ပူၤ, ဘျီကွၢ်လၢ KTLA ဖဲန့ၣ်တဘူၣ်ဒီး KTLA ဆၢနာ်က့ဒီး လၢတဲဝဲသးကဆၢအီၤလၢတၢ်မ့ၢ်တၢ်တီဒီးပျံၤလဲၤလူကလီၤတၢ်ဒီး အကဟးစံၣ်အိၣ်လၢလၢၢ်ဆူ ဟးစံၣ်အိၣ်လၢလဲၤဆူတလိၣ်ဘၣ်ပျံၤ တၢ်နဒုၣ်နဒါဒီး နကဘၣ်ဒုးဒီး ဒုးတၢ်ခွဲးတၢ်ယာ်မ့ၢ်တအိၣ်ဒီး ပှၤကနမ့ၢ်ကဲထီၣ်ဒုၣ်ဒါဒီး ပှၤသးပှၢ်တဲထံတိလၢာ်ဒီးလၢာ်တိလၢ ထံတိလၢာ်ဒီးလၢာ်တိမဲာ်ဒီး တၢ်ဘၣ်ဆူၣ်ဒီးဆူၣ်တံၢ်တံၢ်လီၤမၤဘၣ်. နမ့ၢ်ထံၣ်ကီးလၢ KTLA အတၢ်ကဂံၢ်စၢ်မ့ၢ်အိၣ်ဒီးအခါတထံၣ်နၤ နကွၢ်လၢကွဲၤကလုာ်အတၢ်အကစီၣ်န့ၣ် ယါလီၤလံ, ယါလီၤလံ. အန့ၣ်ဟီန့ၣ် ဟးဒွဲၣ်ကီးပှၤမဲာ်ဘှံးန့ၣ် နတၢ်တလီၤဆီလိာ်သးတၢ်နီတမံၤ အတဆိကမိၣ်ထံဝဲ မ့ၢ်ဆိကမိၣ်ထံဝဲန့ၣ် အတဲဝဲမၤတဘူၣ်ဘၣ်. ဒီးထံဖိကီၢ်ဖိတဲဒီးကနၣ်ဘၣ် အဝဲပထံၣ်ဘၣ်လၢကွဲၤထူဝဲတဲ တၢ်ကစီၣ်ကျါသးနၢ်တမုာ်, နဂဲၤထံဂဲၤကီၢ် နမ့ၢ်တကနၣ်ထံဖိကီၢ်ဖိအတၢ်တဲ, နမ့ၢ်တကနၣ်ထံဂၤကီၢ်ဂၤအတၢ်ကစီၣ်, အတၢ်ပိာ်တၢ်တဲန့ၣ် နကဲထီၣ်ပှၤသံဖးယံာ်ဖးယီၤတဂၤလံ. တၢ်လၢပှၤဂဲၤထံဂဲၤကီၢ်န့ၣ် ကွၢ်ဒ်သိးမ့ၢ်အီၤလဲၣ်ဒၣ် 24 hour လီၤ ပှၤကျါန့ၣ် ဒီနၤတမံၤနီတဘျီဘၣ်. ကဘၣ်ဘီထံဂၤကီၢ်ဂၤအပျ့ၤဒ်လဲၣ်, ကဘၣ်ဒီသဒၢသးဒ်လဲၣ်, ကဘၣ်မၤဒ်လဲၣ်, ထိၣ်လီၤဆှၣ်သးဘျီဘျီ, ထိၣ်ဆူၣ်ထီၣ်သးဘျီဘျီ, ထိၣ်က့ၤကူအသးဘျီဘျီ, ထိၣ်လါဟ့ထီၣ်သးဘျီဘျီ, ထိၣ်လီၤအဲၣ်သးဘျီဘျီ, ပမၤ ဒီးကဘီကၢ်ဒီးပာ်စၢ်သး, အစၢ်ဒီးနမ့ၢ်ကဘီက့ၤကူဒီးပာ်ဆူၣ်ထီၣ်သး, မၤဝဲသ့အမျိုးမျိုး, တၢ်လၢပပှၤကလုာ်တကလုာ်ညါအံၤန့ၣ် ခီကွၢ်သ့ တဲအီၤဒ်န့ၣ် တဘျီညါအံၤန့ၣ် ပကမၤန့ၢ်ထံမၤန့ၢ်ကီၢ်, နာ်က့န့ၣ် ပှၤကမၤန့ၢ်တၢ်ကအိၣ်တဂၤ ခီကွၢ်သ့, မၤကွၢ်, နာ်က့န့ၣ် အနီၢ်ယဲယတၢ်ပိာ်တၢ်တဲခဲလၢာ်န့ၣ် ဆၢကတီၢ်ခဲအံၤန့ၣ် နီၣ်ဂံၢ်တၢ, ဘၣ်ဃးတၢ်န့ၢ်ဖိထီမါလၢ အလဲၤသၢဆီလွံၢ်ဆီန့ၣ် တၢ်ကျါန့ၣ် ထံဖိကီၢ်ဖိန့ၣ် တလိၣ်အိးထီၣ်ကီးလၢၤဘၣ်, ပှၤနီၢ်ကစၢ်တၢ်ဃုဝံဒၣ်ဝဲတံၢ်တံၢ်, နီၣ်ဂံၢ်ခံ အဝဲပဖီၣ်တၢ်စုကဝဲၤကိးဂၤဒဲးန့ၣ် ပကဘၣ်ထံၣ်ကၠိ ပတၢ်လဲၤကျဲလီၤ. ပမ့ၢ်ထံၣ်ကၠိပတၢ်လဲၤကျဲန့ၣ် ပပိာ်လိာ်ခံကဘၣ်သ့, KTLA ပိာ် KNU ခံသ့, KNU ဘၣ်ပိာ် KNLA ခံသ့, ဘၣ်မနုၤလဲၣ် တၢ် KTLA တဲဝဲ မၤန့ၢ်ထံကီၢ်လီၤ, KNU တဲမၤန့ၢ်ထံကီၢ်လီၤ ဒီး DKBA ဒီးထံကီၢ်လီၤ, PCA ဒီးထံကီၢ်လီၤ, BGF ဖုဒုပတဲတသ့လၢၤဘၣ်န့ၣ် ဖုဒု တၢ်မ့ၢ်ဒၣ်စံးဝဲအမုၢ်ကျိၤဝဲၤကွာ်အလါသ့လီၤ. ဒီးခဲအံၤနမ့ၢ်က့ၤကွၢ်ဒီး ယသ့ၣ်နီၣ် ပှၤဘၣ်မူဘၣ်ဒါတဂၤတဲတၢ်ယၤမ့ၢ်က တဲနမ့ၢ်နတဲလီၤကွၢ်ထံၣ် KNU ခဲအံၤ အတၢ်မၤကီတၢ်နံၣ်ထဲလဲၣ်, နမ့ၢ်က့ၤကွၢ်လၢ ထံဂၤကီၢ်ဂၤ ဒ်သိးရခၢၣ်ကရံၣ်နံၣ်သ့ၣ် ကချ့ၣ်သ့ၣ် ရှါ SSA သ့ၣ် လၢတထံၣ်န့ၣ်သ့လၢတၢ်မၤ တ့ၢ်ထီၣ်လၢကျိလၢဝၣ် သ့ၣ်ခီကီဝဲ ဒီးထဲးမုၢ်ထဲးကါဒီးတၢ်လီၢ်တၢ်ကျဲ ဖဲအဝဲသ့ဝဲလီၤ ဒုၣ်ဒါကဆ့ၣ်နီၤမးတန့ၢ်ဘၣ်. အဝဲတဲ အဝဲန့ၣ် ပှၤတဲဒၣ်ယၤန့ၣ် ပှၤလၢထံလီၢ်ကီၢ်ပူၤလီၤ တဲဒၣ်ယၤမ့ၢ်ကလီၤ. နသူပှၤပှၤ KNU န့ၣ် အလဲၤဆ့ၣ်နီၤတၢ်လီၢ်န့ၣ်ကီပှ့ၤတီၤလံလဲၣ်. ဒီး အဝဲတဲပတုၤလၢ ပခိၣ်ပနၢ်အတၢ်ဟူးတၢ်ဂဲၤလၢထံဆၢကီၢ်ဆၢဒ်သိးဘူးတၢ်လၢ သုးခိၣ်ဒါဘီသ့ၣ် သုးခိၣ်အဲၣ်စ့ဝါသ့ၣ် သုးခိၣ်တဂၤအတၢ်ဟူးတၢ်ဂဲၤန့ၣ် မၤန့ၢ်ဒုၣ်ဒါတၢ်စုတၢ်ဝဲၤဘၣ်ဃးဃီဒီး တဲယသးသၢဖုလွံၢ်ဖုပီလိာ်သး ဒ်သိးကရၢၢ်ခၢၣ်ကဆ့ၣ်ဧါ ကရံၣ်နံၣ်ဧါ အတၢ်မၤက့ၤဧါ အဒၣ်အိၣ်ဒၣ်လၢ တနံၤဒီးတနံၤကျိချံကဝၢ်သးလၢာ်ရူၤရူၤ အတၢ်ဖံးတၢ်မၤန့ၣ် အပတီၢ်တထဲသိးတဲယသးဘၣ်. ဘၣ်မနုၤလဲၣ် တဲယသးန့ၣ်လိၣ်လၢခိၣ်နၢ်ဂ့ၤ, လိၣ်လၢခိၣ်နၢ်တၢ်ဃူတၢ်ဖိး ပှၤတဲဒၣ်ယၤန့ၣ် ပှၤသုးက့ယဲၢ်လီၤ တဲဒၣ်ယၤ မုၢ်ကၢလီၤ. ကတဲဒၣ်ယၤဖဲဃိးနၣ်ရံၣ်ခွံနၣ်ရံၣ် ဃိးနၣ်ရံၣ်ခွံနၣ်ရံၣ် ဖဲ ယဲၢ်နၣ်ရံၣ်အဆၢကတီၢ်န့ၣ် အဃိသတးန့ၣ်ဒီး ပဝဲပှၤကညီန့ၣ် ပဘၣ်ကွၢ်အံၤမး ပမ့ၢ်တဲလၢပထံဖိကီၢ်ဖိတဲနါစိၤဒီး ပထံဖိကီၢ်ဖိဟးမီၤနါစိၤဒီး ပသုးမုၢ်သံၣ်ဘိ ပဘၣ်ကွၢ်အံၤမး ပထံဖိကီၢ်ဖိတဲဒၣ်ဒီး ပဝဲပတၢ်အိၣ်သးန့ၣ် ပတီၢ်န့ၣ်ထဲလဲၣ် မၤသုးက့လွံၢ်ကွဲးလီၤကီးလၢ သးမ့ၢ်ထိၣ်ထီၣ်လၢဖုဘိၣ်မံၤအပၢတၢ်လဲၤခဲဒီးတၢ်မုာ်လီၤခဲ မုာ်ကလီဖဲ နလီၤဆ့ၣ်နီၤတဝီ နထံဖိကီၢ်ဖိခဲလၢာ်တၢ်မုာ်တၢ်ခုၣ်မ့ၢ်တအိၣ်န့ၣ် အန့ၣ်ပကိးကီလၢတၢ်မုာ်ဧါ. တၢ်နပိာ်လီၤအီၤနမံၤနကိးလီၤသးလၢပဒိၣ်လၢနကမၤလၢနပှၤဒီကလုာ်ဂီၢ် အမ့ၢ်ကမုာ်လီၤနဟံၣ်ဖိဃီဖိတဒူၣ်ဒီး နလဲၤဆါအလီၢ် အကျဲတဘိန့ၣ်န့ၣ် န့ၣ်ပှၤကိးကီလၢ ပမၤတၢ်လၢတၢ်မုာ်တၢ်ခုၣ်ကျဲဧါ. ပုဂ္ဂိုလ်ရေးအတွက် ပယီၤဖိတဲ ပုဂ္ဂိုလ်ရေး လၢနီၢ်ကစၢ်တၢ်ဘၣ်သးအတၢ်အကျဲလီၤ. တၢ်လၢအရ့ဒိၣ်ဟီန့ၣ် ပမ့ၢ်တဲလၢထံဖိကီၢ်ဖိတကျၢတခီ တဲနါစံၣ်တဲနါစိၤန့ၣ် ပဝဲပဘၣ်ကွၢ်က့ၤ ပထံဖိကီၢ်ဖိဒိးသန့ၤသးလၢပှၤသ့လီၤတံၢ်လီၤဆဲးက့ၤဧါ. ကးက့ၤနံၤဒီးပှၤနံၣ်တပှၢ်တၢၢ် ပမၤပံးခါကဲနံၣ်ပှဲၤန့ၣ် ဒိခါသဲး အဖျၢၣ်ပှဲၤန့ၣ်န့ၣ် အက့ၤလီၤစှၤဂီၤလံဧါ. ပကဘၣ်ဆိကမိၣ်ကိးကပၤဒဲး ပတဂ့ၤတလၢာ် ပအၢတကၠီနီတဂၤဘၣ်. အဂ့ၤကတၢၢ်န့ၣ် စၢဖှိၣ်သွံၣ် တဘၣ်တဲဆါလိာ်သးလၢ တဲအါလိာ်သးလၢ လၢ media ဂ့ၤ သုးဖီၣ်တၢ်စုကဝဲၤန့ၣ် လၢသုးဖီၣ်တၢ်စုကဝဲၤအဃိ သုတၢ်ထံၣ်တလီၤပလိာ်အဃိန့ၣ် ထံဖိကီၢ်ဖိန့ၣ်ကိးလီၤ. ဘၣ်မနုၤကိးလဲၣ် KTLA နာ်က့အထံဖိကီၢ်ဖိ, DKBA နာ်က့အထံဖိကီၢ်ဖိ, PC နာ်က့အထံဖိကီၢ်ဖိ, KNU နာ်က့အထံဖိကီၢ်ဖိ, နထံဖိကီၢ်ဖိကိးကပၤဒဲးဒီး ကရၢလၢအလီၤဖးတဖုဖုန့ၣ် နကွၢ်နကဲအီၤနံၣ်ဂီၤတဖုဖုဧါ. တၢ်ထံဖိကီၢ်ဖိကိးဖု နမၤလီၤပှီၢ်နမၤလီၤမၢ်ကနံၣ်ဧါ. မ့မ့ၢ်လၢအဂဲၤဒီးထဲသုးတဖု အထံဖိကီၢ်ဖိမ့ၢ်တအိၣ်ဃူအီၤဘၣ်ဒီး နပှၤတဖုန့ၣ်လၢယံာ်ယံာ်ဒၣ် အလီၤဂာ်ဒ်သိး တၢ်လၢအဂံၢ်တစဲးလီၤတတုၤလီၤလၢဟီၣ်ခိၣ်ဘၣ်ဒီး နမ့ၢ်တရံးအီၤတရံးအီၤဒီးကလီၤတဲာ်ဒ်သိး, တၢ်ခဲအံၤအဂံၢ်စဲးလီၤအဲၣ်, အိၣ်ဒီးထံဖိကီၢ်ဖိယၤပၤယၤပၤ နမၤကနံၣ်ဧါ ပမ့ၢ်က့ၤကွၢ်န့ၣ်ဒီး လၢတၢ်အဂံၢ်တကတၢၢ်လၢညါလၢလ့ထံၣ်နီၣ်ယံာ်လၢတၢ်ကန့ၣ် အက့ၤစဲၤဂံၢ်လၢဒုၣ်ဒါ, က့ၤစဲၤဂံၢ်လၢဒုၣ်ဒါလီၤ လၢခံလၢဒုၣ်ဒါတရံးတရံးတရံး အဆီတလဲဝဲ တမျိုးမျိုးလီၤလီၤမၢ်, နမ့ၢ်က့ၤကွၢ်ဒ်သိးလၢ DKBA မး, DKBA န့ၣ် အဝဲသ့ၣ်ဒၣ်အိၣ်ဒီးထံဖိကီၢ်ဖိဒီး အတစဲး အမ့ၢ်နာ်န့ၣ်က့ဒုၣ်ဒါဒီး တမ့ၢ်ပှၤကဒီး မၤတခီခီကွၢ်တခီခီဒီး ဒုၣ်ဒါအကျဲမ့ၢ်တလိၤလၢၤဘၣ် လၢတၢ်မ့ၢ်မၤထုးဃံဒီး ထုးတိာ်ဖျဲးဒီးဘၣ်သးကဲဒီး ပှၤလၢအအိၣ်လၢဒုၣ်ဒါတၢ်ပၢတၢ်ဆှၢတၢ်ဒၣ် အိၣ်လၢပယဲၢ်န့ၣ် ပၢဆှၢတဲာ်တဲာ်န့ၣ်တဂၤန့ၣ် ဒီးအသံန့ၣ်သံနံၣ်ခဲလၢာ်လၢဒုၣ်ဒါအဂီၢ် တသံလၢအပှၤကလုာ်အဂီၢ်, သံလၢမီၢ်ဆံသူၣ်အဂီၢ်က့ၤ သံလၢဒုၣ်ဒါအဂီၢ် သံလၢကျိၣ်လၢစ့အဂီၢ်လီၤဒီး ဒီးပဝဲနာ်က့ပခိၣ်ပနၢ် ပသုးမုၢ်သံၣ်ဘိတနီၤခဲလၢာ်အသံန့ၣ် တၢ်လီၢ်တတီၤတီၤန့ၣ် တဘျီခီၣ်န့ၣ်မ့ၢ်ကွၢ်ထံသ့အတဖျါလၢအမၤန့ၣ် အသံလၢအကလုာ်အဂီၢ်ဘၣ်, သံလၢခိၣ်နၢ်တၢ်ရဲၣ်တၢ်ကျဲၤလၢ ကျိၣ်လၢစ့အဂီၢ်လီၤ. အန့ၣ်သံဘှဲၣ်ဘှဲၣ်လီၤ. တၢ်မ့ၢ်သံလၢသံကလုာ်အဂီၢ်ဒီး တၢ်အိၣ်သးန့ၣ်ကဘၣ်တမျိုးဘၣ်. ဒီးခိၣ်နၢ်နာ်က့အတၢ်သီၣ်တၢ်သဲန့ၣ်ကဘၣ်တမျိုး, ခိၣ်နၢ်နာ်က့အလံာ်လဲၢ်ကဘၣ်ဟးထီၣ်တမျိုး, အတၢ်ပီးတၢ်တဲလၢ social media ကဘၣ်တမျိုး, လၢကဘၣ်ကဲထီၣ်လၢ ထံဖိကီၢ်ဖိလၢတၢ်ပီးတၢ်တဲတဘၣ်အိၣ်ဒီးတၢ်ဒူၣ်တၢ်ဆၢဘၣ်, ဒီးပှၤဒီကလုာ်လၢစံးတၢ်န့ၣ် တဘၣ်အိၣ်ဒီးတၢ်မဲာ်သူမဲာ်ဂီၤဘၣ်, အန့ၣ်မးပှၤကိးလၢကလုာ်, အခဲဒၣ်ဒၣ် အလွဲၢ်အိၣ်အမျိုးမျိုးဒီး အလွဲၢ်အိၣ်အဖုဖုဒီး ထံဖိကီၢ်ဖိအသီၣ်ဝဲအကတၢၢ်ကအိၣ်ဘၣ်. တၢ် ကျိာ်ဒီးသီၣ်လၢအကူၣ်ပီၤကူၣ်ကဘၣ်နာ်လၢအသဲဒီး တၢ်ကူၣ်ဒီးအသီၣ်ဝဲန့ၣ် အကူၣ်မ့ၢ်ဒီးအသီၣ်သဲဘၣ်. ယအဲၣ်ဒိးတဲန့ၣ် ဒီးပခိၣ်ပနၢ်တနီၤဒ်သိးယအဲၣ်ဒိးတဲ သုးခိၣ်စၢ်လိ အဝဲန့ၣ်မ့ၢ်ခိၣ်နၢ်တဂၤလၢအဆိကတၢၢ် ဟဲက့ၤပာ်ဖျါအသးလၢအပှၤကလုာ်ကျါဒီး အပှၤကလုာ်အဲၣ်ဘၣ်အီၤ အပှၤကလုာ်ဟ့ၣ်လၤဟ့ၣ်ကပီၤအီၤ, နာ်က့န့ၣ်ဒီးယအဲၣ်ဒိးတဲ မ်အမ့ၢ်ကမၣ်လၢယတၢ်တဲဒီး ယဲတမ့ၢ်လၢယတမၤစၢၤအီၤဘၣ်အီၤနီတဘျီဘၣ်. မ့ၢ်ယကတိၤပတဲလဲၣ် ယဘါထုကဖၣ်ဘူၣ်ထီၣ်ဘါယွၤဒီး ပဘါထုကဖၣ်လၢအဂီၢ်ဒုးအိၣ်, မ့မ့ၢ်ဆီၣ်ထွဲမၤစၢၤလၢကျိၣ်လၢစ့ဒုးတအိၣ်နီတဘျီဘၣ်. နာ်က့တအိၣ်နီတဘျီဘၣ်န့ၣ် ယအဲၣ်ဒိးတဲတခါ သုးခိၣ်စၢ်လိန့ၣ်ဒီး ပကဲပှၤကညီဒီးပဂ့ၤတလၢာ်အၢတကၠီဘၣ်မး, တၢ်ကမၣ်န့ၣ်မ့ၢ်ဒၣ်တၢ်ဘၣ်သရၣ်လီၤဒီး တၢ်ကမၣ်အိၣ်ဒီးတၢ်ဘၣ်ဟဲသ့လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်လၢအသူတၢ်မူၤတၢ်ဘှီးတခါဒီး ပမ့ၢ်က့ၤကွၢ်ကဲခိၣ်ကဲနၢ်တဂၤဒီး နီၣ်ဂံၢ်တၢန့ၣ် နမ့ၢ်အဲၣ်ဒိးပှၤဂၤဟ့ၣ်လၤဟ့ၣ်ကပီၤဒီး နဘၣ်ဟ့ၣ်လၤကပီၤဟ့ၣ်ဆိနသး, ဒီးနီၣ်ဂံၢ်ခံန့ၣ် နမ့ၢ်အဲၣ်ဒိးပှၤဟ့ၣ်သရံၣ်သရံၣ် နဘၣ်ဟ့ၣ်သရံၣ်သရံၣ်ဆိပှၤကညီအဂီၢ်, ဒီးတၢ်မူၤတၢ်ဘှီးန့ၣ် ယဆိကမိၣ်မ့ၢ်မၤစှၤလီၤဝဲတကဲးဒီးကဂ့ၤလၢအဂီၢ် ဘၣ်မနုၤတၢ်မူၤတၢ်ဘှီးန့ၣ် တဂ့ၤလၢတၢ်အိၣ်ဆူၣ်ချ့အဂီၢ်က့ၤဘၣ်, ဒီးတၢ်မူၤတၢ်ဘှီးတမ့ၢ်ဟ့ၣ်လၤဟ့ၣ်ကပီၤပနီၢ်ကစၢ်က့ၤဘၣ်. အဃိသတးန့ၣ်ဒီး မ့ၢ်မၤက့ၤဆီဒ်န့ၣ်ဘျီဒီး တၢ်လၢတၢ်မူၤတၢ်ဘှီးနသူအါဘျီနာ်က့ဒီး နခိၣ်နူာ်နာ်က့တဘၣ်လီၢ်ဘၣ်စးလၢၤဘၣ်ဒီး တၢ်အကမၣ်န့ၣ် နဆိလၢအဘၣ်လီၤ, တၢ်အဘၣ်န့ၣ် နဆိကမိၣ်လၢအကမၣ်လီၤ. အဃိသတးန့ၣ်ဒီး ပဂ့ၤတလၢာ်အၢကၠီနီတဂၤဘၣ်, မၤဂ့ၤထီၣ်က့ၤတၢ်ဆၢကတီၢ်ဝဲဒၣ်, ပသးသမူန့ၣ် ပမၤဂ့ၤထီၣ်တၢ်ဆၢကတီၢ်ဝဲလီၤ. သးလီက့ၤ ထံဖိကီၢ်ဖိ, သးလီက့ၤသုးမုၢ်သံၣ်ဘိ, သးလီက့ၤခိၣ်နၢ်, သးလီက့ၤထံကီၢ်, ဒီးထံသမံ တၢ်မုၢ်လၢ်တၢ်ကွၢ်စိ, ယအဲၣ်ဒိးတဲသုးခိၣ်စၢ်လိယၤန့ၣ်, ပဝဲနာ်က့န့ၣ် ပတလၢတပှဲၤဘၣ်, ပမ့ၢ်ဝါကီၢ်သးယီၤဝါယီၤဘၣ်, ပတဲနၤတမ့ၢ်လၢ ပလၢပပှဲၤအဃိပတဲနၤက့ၤဘၣ်, တၢ်နံၣ်ဆံအနးန့ၣ် တလံာ်ဒံးဆါမဲာ်ဖျါဒီး တၢ်ယံၤမူခိၣ်ပကွၢ်ဖျါ ပခီၣ်ထံးခံဒံးမံၤနၤလီၤ ပတလၢတပှဲၤဘၣ်. နာ်က့ဒီးပအဲၣ်ဒိးတဲလိာ်သးလၢ ကွၢ်ထံက့ၤ, ကမၣ်ဒီးကၠီလီၤက့ၤသး ဒီး ပတဲအဲၣ်ဒိးတဲသုးခိၣ်အဲၣ်စ့ဝါဖုချၢၣ်, ပဝဲဒၣ်ပတအိၣ်ဒီးတၢ်ဒူၣ်တၢ်ဆၢလၢသုဖီခိၣ်ဘၣ်, ပအဲၣ်ဘၣ်သုကိးဂၤဒဲးလီၤ. ဒီးပမၤမ့ၢ်သ့ဒ်ပအဲၣ်ဒိးဟ့ၣ်ဂံၢ်ဘါကိးဖုဒဲးလီၤ ပသုး, လၢကမၤနံၣ်ထံကီၢ်ဒီးပလီၢ်ကီကိးဖုဒဲးလီၤ. တမ့ၢ်လၢ KTLA ဖုဒီး ပလီၢ်ကီတမ့ၢ်ဘၣ်, ဒီး တမ့ၢ်လၢ KNU ဖုပတလီၢ်ကီတမ့ၢ်ဘၣ်, ပလီၢ်ကီကိးဖုဒဲး နာ်က့လၢအဘၣ်ကတၢၢ် တဖုလၢအဆၢထၢၣ်အကျိၤမ့ၢ်လိၤကျဲမ့ၢ်လိၤလၢ တၢ်အိၣ်ဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဂီၢ် တၢ်ဒိသူၣ်ဒိသးလၢသုးမုၢ်သံၣ်ဘိအဂီၢ်ဒီး ပအိၣ်ဃူအီၤ 100% ကိးဖုဒဲးလီၤ. မ့မ့ၢ်လၢ တမ့ၢ်က့ၤကွၢ်ခဲအံၤန့ၣ် မ့မ့ၢ်ကွၢ်လၢ statement ဟးထီၣ်တဖုတဖုတခါဒီးတခါဒ်န့ၣ် ပမ့ၢ်က့ၤကွၢ်ဒီး ပမ့ၢ်တဲဒ်ဟီန့ၣ်န့ၣ် ဖျါသးဒ်သိးလၢ နာ်က့ဒီး နၢ်တခုကဲးကၠီခုကဲးကၠီလၢယွဲၢ်ဒီးယွဲၢ်ဒီးအဲၣ်ဘၣ်ဒီး နမ့ၢ်တဲလၢယမဲာ်သူဒီး နမဲာ်သူအကလီ, နမ့ၢ်တဲလၢယမဲာ်ဝါဒီး နမဲာ်ဝါကလီခါဒီး ပခးမၤယံာ်အီၤတဘၣ်ဒံးဘၣ်. ပကတဲအကွဲးတံၢ်ခဲလၢာ် ကွဲးတံၢ် 100% ဒီး ပတဲတဘၣ်ဒံးဘၣ်ခဲန့ၣ်. နာ်က့ထဲတမံၤန့ၣ် ယအဲၣ်ဒိးတဲ ဒ်သိးလၢယတကိးသရၣ်တဂၤတဲလီၤ ယဲဒၣ်ယတအိၣ်ဃူပှၤနီတဖုဘၣ်. ယိၤဃိတဖုလၢမ့ၢ်ထံၣ်ကၠိတၢ်မုၢ်လၢ်ကွၢ်ကၠိလၢ ကမၤန့ၢ်က့ၤခွဲးယာ် ကမၤန့ၢ်က့ၤထံကီၢ်လၢတၢ်မ့ၢ်တၢ်တီအကျဲတဖုန့ၣ်န့ၣ် အဝဲယိၤဃိလီၤ. အဝဲန့ၣ်ယသုးမုၢ်သံၣ်ဘိ အဝဲန့ၣ်ယပဒိၣ်ပှၤလီၤ. မ့မ့ၢ်ပဒိၣ်ဒ်သိးမ့ၢ်အီၤလဲၣ် အပဒိၣ်ဒီး sorry လီၤဝဲဖိ sorry လီၤဝဲဖိ တမၤဘၣ်နၤ တအိၣ်လၢအဖီလာ်တကဲဘၣ်နၤ မ့ၢ်အီၤလဲၣ် ပဒိၣ်ဒီးအိၣ်အဖီလာ်တကဲဘၣ်. မ့မ့ၢ်လၢ ပဒိၣ်တဖုန့ၣ် တၢ်တဘၣ်ထံဖိကီၢ်ဖိတဲမ့ၢ်သ့ ထိၣ်ကလိၤကမ့ၢ်နံၣ် ဟံးဃာ်ကမ့ၢ်သ့ ဝံၤကဝၢ်ကမ့ၢ်နံၣ်ဒီး အန့ၣ် ပဒိၣ်တဖုန့ၣ်ဒီး အဝဲန့ၣ် good job လီၤ. မ့ၢ်ပဒိၣ်လၢအီထီၣ်ကိးတနံၣ် ကျၢၤလီၤကိးတနံၣ်ဒီး ပှၤ sorry လီၤ ယတကဲ ပရံသးဖိဘၣ်ကျါလီၤ. ဒီးတဲဒၣ်ဒ်အါလံနီၤ တၢ်လီၤပသးပတဲ တၢ်အံၤအါလၢထွံၣ်အီၤတလၢာ်ဘၣ်ဒီး ပတဲတကိးလၢခံနီၤ ဘၣ်ပာ်လၢဒီး တဆံးတက့ၢ် လၢခံကတဲအဂီၢ်နီၤ တၢ်ဘျုးနီၤ စးယီၤဆိကိးဂၤဒဲး.